တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. စံးဘျုးကစၢ်ယွၤဒိၣ်မး လၢကစၢ်ယွၤဆိၣ်ဂ့ၤဆိခီဖျိပှၤ တုၤကဒီးလၢနွံဖးဖီ, ဒီးလီၤဆီဒၣ်တၢ် ပစံးဘျုးကစၢ်ယွၤလၢပအိၣ်ဒီး ဒီပုၢ်ဝဲၢ်မိၢ်ပၢ် ဘူးတံၢ် ပဒ့စၢ်လံၤသ့ၣ်တဖၣ် လၢပာ်ဖှိၣ်ထီၣ်ဘၣ်ပသး ဘၣ်ဘူၣ်ထီၣ်ဘါထီၣ်ကစၢ်ယွၤ တနံၤညါအံၤစ့ၢ်ကီး ပန့ၢ်ဘၣ်တၢ်ဆၢကတီၢ်တၢ်ခွဲးတၢ်ယာ် လၢလၢပှဲၤပှဲၤလၢကစၢ်ဟ့ၣ်ဒံးပှၤအဃိဒီး ပသးခု, ပစံးဘျုးကစၢ်ယွၤလီၤ. မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤဒီးအတၢ်ကတဲာ်ကတီၤအဃိန့ၣ် တၢ်ဆၢကတီၢ်တၢ်ခွဲးတၢ်ယာ်ဒ်သိးအံၤသ့ၣ်တဖၣ်န့ၣ် ပမၤန့ၢ်အီၤတသ့တန့ၢ်ဘၣ်န့ၣ် အဃိဒီးပစံးဘျုးကစၢ်ယွၤဒိၣ်နီၢ်မးလီၤ. ဒီးတၢ်အဆိကတၢၢ်ဒုးတနံၤညါအံၤ ပဝဲယွၤအပှၤမုၣ်ကိးဂၤဒဲး လၢတၢ်သးခု ဒီးလၢတၢ်စံးဘျုးကစၢ်ယွၤ ဒီးတဘျီဃီလၢတၢ်ဆၢဂ့ၤဆၢဝါလိာ်သကိးပသးဒီးကစၢ်ယွၤန့ၣ်ဒီး ပကစံးသကိး နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်လၢသးတဖျၢၣ်ဃီ ကိးဒံးနီၢ်ဂၤဒဲးန့ၣ်တက့ၢ်. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ, တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ် ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်ပူၤ, တနီၤအိၣ်လၢ ထံလီၢ်ကီၢ်ပူၤ, တနီၤလၢဘူၣ်သကိးဘါသကိးတၢ် လၢဆၢကတီၢ်နၣ်ရံၣ်ခဲအံၤ ဒီးအိၣ်လၢထံဆၢကီၢ်ဆၢ ဒီးလၢထံဂုၤကီၢ်ဂၤ ဟံၣ်ဖိဃီဖိဒူၣ်ဖိထၢဖိကိးဒူၣ်ဒဲး, မိၢ်ပၢ်ဖံဖု ဒီပုၢ်ဒီဝဲၢ်ကိးဂၤဒဲး, ဃုာ်ဒီးပခိၣ်ပနၢ်သရၣ်သရၣ်မုၣ် တဂၤဒီးကိးဂၤဒဲး, ဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. မ်သုဘၣ်အမုာ်တက့ၢ်. မ်ယွၤလၢအမူဝဲတဂၤဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢ သုဝဲကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. တနံၤညါအံၤ တၢ်အိၣ်မူလၢတၢ်လဲၤတၢ်က့ၤ တၢ်ဖံးတၢ်မၤ တၢ်ဆိကမိၣ်တၢ်ကူၣ်ထီၣ်ဖးလီၤ ဒီးကယဲၢ်မ့ၢ်တၢ်ကူၣ်ကျဲတမံၤလၢ်လၢ်အပူၤန့ၣ် သုကမၤန့ၢ်တၢ်မၤနၢၤတၢ် အီၣ်ကူၣ်အီပှဲၤ ဘၣ်ဆိၣ်ဂ့ၤဆိၣ်ဝါ သူၣ်ခုသးခု ဒီးမၤနၢၤတၢ် လၢမုၢ်တနံၤအံၤအတၢ်လဲၤ မ့ၢ်တၢ်ဆၢဂ့ၤဆၢဝါ လၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဒီးယကဖးဒီးကစၢ်အကလုၢ်ကထါတနီၤ တတီၤ မ့ၢ်ဝံၤဒီး ပာ်ထူပာ်ကွဲမုာ်ကစၢ်ယွၤ ဒီးပကစးထီၣ် တၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်အီၤ, ဖိသ့ၣ်လံၤသ့ၣ်ဧၢ, တၢ်အီၣ်အိၣ်တမံၤမံၤဧါ, ဒီးစံးဆၢအီၤတအိၣ်ဘၣ်. ဒီးစံးဘၣ်အီၤ, တ့ၢ်လီၤစၢ်လၢကဘီအဃၢၤစုထွဲတခီ, ဒီးသုကထံၣ်န့ၢ်တၢ်လီၤ. မၤသးဒ်န့ၣ်ဒီးအဝဲသ့ၣ်တ့ၢ်လီၤဝဲ, ဒီးဘၣ်ညၣ်ဂီၢ်မုၢ်, ဒီးထူးစၢ်တန့ၢ်ဘၣ်လၢညၣ်ဂီၢ်မုၢ်အဃိလီၤ. ဃ့ဘါထုကဖၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. တၢ်အိၣ်မူ အိၣ်ဒီးတၢ်လဲၤခီဖျိအလွဲၢ်သ့ၣ်တဖၣ်အကလုာ်ကလုာ်မျိုးမျိုးလီၤ. ဘၣ်ဆၣ်ကစၢ်ဧၢ, တၢ်ခဲလၢာ်အံၤ တမ့ၢ်လၢပဂံၢ်ပဘါအဃိပလဲၤခီဖျိအီၤန့ၣ်ဘၣ်. မ့ၢ်ဒၣ်လၢယွၤအဂံၢ်အဘါအဃိဒီး လဲၤခီဖျိ, ပတိဖျိ, ပမၤနၢၤ တၢ်ကီတၢ်ခဲ တၢ်လဲၤခီဖျိကွၢ်ဆၢၣ်မဲာ်ခဲလၢာ်တၢ်ဘျုးလီၤ. ပၢ်ဧၢ, လၢနမဲာ်ညါ တၢ်လၢနမၤတသ့န့ၣ်တအိၣ်နီတမံၤဘၣ်. အဃိဒီးကစၢ်သးဘိယွၤ သးခု စံးဘျုးကစၢ် လၢကစၢ်ဆိၣ်ဂ့ၤပာ်မူဒီးဆှၢပှၤလၢပသးသမူအတၢ်လဲၤအဃိန့ၣ်လီၤ. ပၢ်ဧၢ, တကတီၢ်နၣ်ရံၣ်ခဲအံၤ နကလုၢ်ကထါသိၣ်လိပှၤအံၤ တၢ်အိၣ်တမံၤမံၤဧါ, တအိၣ်ဘၣ်. အဃိဒီးကစၢ်သးဘိယွၤဧၢ, ပဘၣ်မူဒီးလဲၤတၢ် ဒ်နကလုၢ်ကထါကတိၤတၢ်ဒီးပှၤအသိးလီၤ. အဃိဒီးပၢ်ဧၢ, တနံၤညါအံၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤန့ၣ်ဒီး ပဝဲကိးဂၤဒဲး လၢတၢ်ဆၢန့ၢ်ဘၣ်ယွၤအကလုၢ်ကထါတၢ်မ့ၢ်တၢ်တီအပူၤန့ၣ် ပတီၢ်လီၤသကိး ဒီးပပာ်ဖှိၣ်ထီၣ်ပသးလၢတၢ်သးတဖျၢၣ်ဃီလီၤ. ကစၢ်ကတိၤ ကကတိၤတၢ်ဒီးပဝဲကိးဂၤဒဲး ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီသ့ၣ်တဖၣ် လၢကသီၣ်ထီၣ် တထံၣ်ဒီးကိးထံၣ်ဒဲးအဖီခိၣ် ကစၢ်ကဒုးနၢ်ပၢၢ်ပှၤရှဲရှဲလဲလဲစ့ၢ်ကီးန့ၣ်တက့ၢ်. ဆိၣ်ဂ့ၤကစၢ်အဖိမုၣ် လၢကဟ့ၣ်ခီဟ့ၣ်နီၤကစၢ်အကလုၢ်ကထါစ့ၢ်ကီးန့ၣ်တက့ၢ်. ဖှူအီၤလၢကစၢ်သးမုၢ်စီဆှံ, ဆိၣ်ဂ့ၤအီၤဒီးဆှၢအီၤတက့ၢ်. ဟ့ၣ်အီၤလၢတၢ်ဂံၢ်တၢ်ဘါအလၢပှဲၤတက့ၢ်. ဒ်န့ၣ်အသိးတၢ်ထုကဖၣ်သကွံာ်ကညး လၢကသီၣ်ထီၣ်ခဲလၢာ်စ့ၢ်ကီး မ်ကမ့ၢ်တၢ်လၢဟဲခီဖျိအသးလၢကစၢ် ဒီးဘၣ်ကစၢ်အသးန့ၣ်တက့ၢ်. တၢ်သူၣ်ဝံၣ်သးဆၢ ဒီးတၢ်စံးထီၣ်ပတြၢၤမၤလၤကပီၤခဲလၢာ်စ့ၢ်ကီး ကမ့ၢ်တၢ်လုၢ်မူစီဆှံလၢအထုးထီၣ်ဘၣ်ဆူကစၢ်အအိၣ်ဆိးဂ့ၤဘၣ်တက့ၢ်. ယွၤအပှၤဂီၢ်မုၢ် ဟံၣ်ဖိဃီဖိဒူၣ်ဖိထၢဖိ တဂၤဒီးကိးဂၤဒဲး လၢအသူၣ်ဘူၣ်သးစူၤကစၢ်အခီၣ်ထံးမဲာ်ညါအံၤ ပၢ်ဧၢ, တၢ်လိၣ်အိၣ်ဝဲအဃိဒီး ဟ့ၣ်လီၤအးလီၤလၢကစၢ်အစုပူၤ, ဃုာ်ဒီးနီၢ်ခိနီၢ်သးတၢ်ခဲလၢာ် ဟ့ၣ်လီၤအးလီၤလၢကစၢ်အစုပူၤလီၤ. ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ မ်ကမ့ၢ်လၢသူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ်အပူၤ, ပၢ်ဧၢ, ဆိၣ်ဂ့ၤမၤစၢၤပှၤတက့ၢ်. အိၣ်ဒီးပှၤလၢပတၢ်ဘူၣ်ထီၣ်ဘါထီၣ်ဒီတကတီၢ်ညါစ့ၢ်ကီးန့ၣ်တက့ၢ်. ယွၤပကစၢ်သးဘိ ထူၣ်ကွံာ်ညိကွံာ် ဒီးမၤကပၤပတၢ်ဂံၢ်စၢ်ဘါစၢ်တၢ်တလၢတပှဲၤလၢအိၣ်ဒီးပှၤ, ဒီးပျဲနသးမုၢ်စီဆှံ မၤတၢ်လၢပှဲၤကိးဂၤဒဲးအပူၤ, ဃုာ်ဒီးတဂီၤအံၤ တကတီၢ်နၣ်ရံၣ်ခဲအံၤ ပှၤလၢကမၤသကိးတၢ်ကိးဂၤဒဲးအပူၤ, ပၢၤဒီးပၢၤက့ၤ ဃ့ဒီးစံးဘျုးကစၢ် ကွဲမုာ်ကစၢ်, ဟ့ၣ်လီၤအးလီၤတၢ်ခဲလၢာ် ဆူကစၢ်အစုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. မုၢ်တဂီၤအံၤ, ပဝဲယွၤအပှၤဂီၢ်မုၢ်ခဲလၢာ် ကစံးထီၣ်ပတြၢၤကစၢ်ယွၤ, ဒီးထါသးဝံၣ်နီၣ်ဂံၢ် တုၤဝဲဒၣ်လၢ 136 န့ၣ်လီၤ. ထါအသီနီၣ်ဂံၢ် 136, သးစီဆှံဆှၢပှၤ, သးစီဆှံဆှၢပှၤ, အဝဲဒၣ်သၢဆၢလီၤ. မ့ၢ်ထံၣ်ဒီးပကသးဝံၣ်သကိး ကိးဆၢဒဲးန့ၣ်တက့ၢ်. 136. ပှၤဆှၢတၢ်သးစီဆှံဧၢ, အိးထီၣ်ဘိခရံာ်ဖိအဃၢၤ, လၢနစုန့ၣ်မူဘၣ်ပှၤ, ပှၤတမှံလၢဟီၣ်ခိၣ်လၢ်, ပှၤလီၤမှံလီၤတီၤသးခု, ဘ့နၢ်ဟူကလုၢ်အမုၢ်, စံးကသွံဒံးဖိယခံ, ယကဆှၢနၤဆူနဟံၣ်. တံၤသကိးအဂ့ၤကတၢၢ်, ဟ့ၣ်ထီၣ်ဘိနတၢ်မၤစၢၤ, ဖဲပအိၣ်လၢတၢ်ခံးန့ၣ် ဟးသဒၣ်နဖိတဂ့ၤ, လၢကလံၤမုၢ်သီၣ် သးဂီၤပသးလီၤဘှါ, စံးကသွံဒံးဖိယခံ, ယကဆှၢနၤဆူနဟံၣ်. တုၤတၢ်သံသုးမုၢ်အသး, ဒီးပခိၣ်နတၢ်ကိးပှၤ, နၤလီၤလၢလံာ်မုၢ်လၢထါ, ဝဲပမံအိၣ်ကွဲးအသး, တုၤပခီၣ်တၢ်သံအကျိၤ, ခီလီၤဘျၢလၢထံအယိာ်, စံးကသွံဒံးဖိယခံ, ယကဆှၢနၤဆူနဟံၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ဒ့မုၣ် ပကျဲးစၢးကြၢးခိၣ် လၢဆှၢပှၤလၢတၢ်ဒ့လၢမုၢ်တဂီၤအံၤ, ဒီးယွၤအပှၤမုၣ်ကိးဂၤဒဲး လၢတၢ်မၤသကိးတၢ်လၢထါသးဝံၣ်န့ၣ်လီၤ. မ်ကစၢ်ဆိၣ်ဂ့ၤသုကိးဂၤဒဲးတက့ၢ်. မုၢ်တဂီၤအံၤ, ဒီးလၢတၢ်ဟံးန့ၢ်သကိး သးတၢ်ဂံၢ်တၢ်ဘါ, ဒီးခီဖျိတၢ်ဟ့ၣ်ဂံၢ်ဟ့ၣ်ဘါ, ခီဖျိလၢကစၢ်အကလုၢ်ကထါတၢ်မ့ၢ်တၢ်တီ ဟဲဝဲအသိးန့ၣ်ဒီး, ယအဲၣ်ဒိးဖးဒီး ကစၢ်အကလုၢ်ကထါခံတီၤ, ဒီးကဒိကနၣ်သကိးန့ၣ်တက့ၢ်. ကစၢ်ကလုၢ်ကထါတၢတတီၤန့ၣ် ဖျါဝဲဒၣ်ဖဲ လံာ်စီၤယိၤၡူအဆၢဒိၣ် 1 ဆၢဖိ 9 န့ၣ်လီၤ. ယိၤၡူဆၢဒိၣ် 1 ဆၢဖိ 9 န့ၣ်လီၤ. ယမၤလိာ်လံနၤလံတမ့ၢ်ဘၣ်. ပာ်ဆူၣ်နသး, ဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. ခံတီၤတတီၤန့ၣ် ဖျါ မိၤၡ့အဆၢဒိၣ် 31 ဆၢဖိ 8 န့ၣ်လီၤ. ယဲၢ်မိၤၡ့အဆၢဒိၣ် 31 ဆၢဖိ 8 န့ၣ်လီၤ. ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ် ကတီၢ်နၣ်ရံၣ်ခဲအံၤ ပှၤလၢကဟ့ၣ်ခီဟ့ၣ်နီၤ အိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပဖုဒ့မုၣ် သရၣ်မုၣ်လါဂီၤစ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢပသရၣ်မုၣ်အစုပူၤ လၢလၢပှဲၤပှဲၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်န့ၣ် စံးဘျုးက့ၤကစၢ်ယွၤအဘျုးဖးဒိၣ်မး လၢဟ့ၣ်ဒံးပှၤတၢ်မူအသါ, ဒီးပအိၣ်မူဘၣ်ဒံးပဝဲ, ဒီးပမၤလၤကပီၤဘၣ်ဒံးယွၤ လၢပလီၢ်ပကျဲပသနၢၣ်ဒၣ်ပဝဲအဃိ, စံးဘျုးယွၤလၢသးဒီဖျၢၣ်န့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ဒိးန့ၢ်ဘၣ်ကဒီးတၢ်ခွဲးတၢ်ယာ် ခီဖျိလၢပဝဲ ပသရၣ်သ့ၣ်တဖၣ် ပခိၣ်ပနၢ်သ့ၣ်တဖၣ် လၢဟ့ၣ်ခွဲးဟ့ၣ်ယာ်ယၤ လၢယကဘၣ်အိၣ်ဆၢထၢၣ်လၢမိၢ်ပၢ် ဒီပုၢ်ဒီဝဲၢ်သ့ၣ်တဖၣ်အမဲာ်ညါ လၢကဟ့ၣ်ဂံၢ်ဟ့ၣ်ဘါလိာ်သကိးဘၣ်ဒံးသး လၢယွၤကလုၢ်ကထါတၢ်မ့ၢ်တၢ်တီအဃိ စံးဘျုးဘၣ်က့ၤ ပဝဲပခိၣ်ပနၢ်သ့ၣ်တဖၣ်ကိးဒံကိးနီၢ်ဂၤဒဲးန့ၣ်လီၤ. ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ ပဝဲသရၣ် အဝဲဖးဖျါထီၣ်ဝဲဒၣ်ယွၤကလုၢ်ကထါ တၢ်မ့ၢ်တၢ်တီခံတီၤအဖီခိၣ်န့ၣ်ဒီး ယသးအိၣ်ပာ်လီၤယဲဒၣ်တၢ်ဂ့ၢ် လၢအမ့ၢ်ဝဲဒၣ် ယွၤအိၣ်ဒီးပှၤ, ယွၤအိၣ်ဒီးပှၤ. စီၤမိၤၡ့အဝဲဆှၢဝဲဒၣ်ပှၤဂီၢ်မုၢ်လၢပှၢ်မုၢ်ကနၢ အနံၣ် 40 အတီၢ်ပူၤန့ၣ် လဲၤခီဖျိဘၣ်ဝဲဒၣ် တၢ်အလွဲၢ်အကလုာ်ကလုာ်န့ၣ်လီၤ. ဘၣ်ဆၣ်ကစၢ်ယွၤတလဲၤသဒၣ်စီၤမိၤၡ့ဘၣ်အသိးန့ၣ် ကစၢ်ယွၤတလဲၤသဒၣ်စ့ၢ်ကီးအပှၤဂီၢ်မုၢ်တဖၣ်န့ၣ်ဘၣ်လီၤ. ဒ်န့ၣ်အသိး စီၤမိၤၡ့ ဖဲလၢအဝဲအသးပှၢ်ထီၣ်အဆၢကတီၢ်န့ၣ် အဝဲတချုးသံဒံးဘၣ်န့ၣ် အဝဲဟ့ၣ်လီၤက့ၤအတၢ်မၤတဖၣ်ဆူစီၤယိၤၡူအစုပူၤ ဒ်သိးဒီးကဆှၢဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်အဂီၢ်န့ၣ်လီၤ. စီၤယိၤၡူဒ်အမ့ၢ်ဟီၣ်ခိၣ်ဖိတဂၤအသိးန့ၣ် အဝဲပျံၤတၢ်သ့, ဒ်န့ၣ်အသိးဘၣ်ယိၣ်တၢ်သ့စ့ၢ်ကီးလီၤ. အဃိဒီးပမ့ၢ်ကွၢ်ဖဲ ယဲၢ်မိၤၡ့ အဆၢဖးဒိၣ် 31 အဆၢဖိ 7 ဒီး 8 ဖဲန့ၣ်န့ၣ် စီၤမိၤၡ့ကိးဝဲဒၣ်စီၤယိၤၡူ ဒီးစံးဘၣ်အီၤလၢအံၣ်စရ့လးခဲလၢာ်အမဲာ်ညါ, ယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, ဒီးတလဲၤသဒၣ်ဘၣ်နၤဘၣ်. ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ယိၤၡူအဆၢဖးဒိၣ် 1 အဆၢဖိ 9 အံၤန့ၣ်, ယမၤလိာ်လံနၤလံတမ့ၢ်ဘၣ်ဧါ. ပာ်ဆူၣ်နသးဒီးတံၤတဟီၣ်တက့ၢ်. ပျံၤတၢ်တဂ့ၤ, ဘၣ်ယိၣ်တၢ်တဂ့ၤ. အဂ့ၢ်ဒ်အံၤ, ယွၤနကစၢ်အိၣ်ဒီးနၤ ဖဲနလဲၤတၢ်တပူၤလၢ်လၢ်လီၤ. တဘျီန့ၣ် ပက့ၤဆူပသဝီ, ပက့ၤမၤဝဲဒၣ်တၢ်စံးဘျုးစံးဖှိၣ်တၢ်ဘူၣ်တၢ်ဘါ တယံာ်ဒံးဘၣ်, ဖဲ လါမ့ၤထီၣ်အဆၢကတီၢ်န့ၣ်လီၤ. ဒီးပက့ၤလၢသဝီန့ၣ် မုာ်ဒိၣ်မးလီၤ. ပညါ ပမိၢ်ကၠံညါတဘိနာ်က့ပာ် ပတံၤသရၣ်ဖျိ ကျဲန့ၣ် ပဘၣ်ထီၣ်ထီၣ်လီၤလီၤ, ပဘၣ်က့ၤကျဲန့ၣ်ဖးယံၤ, ဒီးဖးဆါန့ၣ်ဖုၣ်ဖဲန့ၣ်, ဒ်န့ၣ်အသိးတၢ်ကိၢ်ဖဲန့ၣ်, ဒီးပကွၢ်လီၤပမဲာ်တဂၤတဂၤန့ၣ် အိၣ်ထဲပမဲာ်ဃာ်လီၤ. ဘၣ်ဆၣ်သနာ်က့န့ၣ် ပသ့ၣ်ညါလၢကစၢ်ယွၤဆှၢပှၤလီၤ. ပက့ၤလၢကျဲန့ၣ် တၢ်သံကွၢ်အိၣ်ဝဲဒၣ်တတီၤဘၣ်တတီၤ, ဒီးလၢတၢ်သံကွၢ်သ့ၣ်တဖၣ်အဖီခိၣ်န့ၣ် ပစံးဆၢဘၣ်အီၤမုာ်မုာ်လီၤ. တၢ်ကီတၢ်ခဲမနုၤမး တအိၣ်ထီၣ်လၢပဂီၢ်ဘၣ်. ဒီးပကွၢ်က့ၤလၢပတၢ်က့ၤကျဲအဖီခိၣ်န့ၣ် ကျဲတဘိစ့ၢ်ကီးန့ၣ် မ့တမ့ၢ်လၢတၢ်အိၣ်သးဒ်သိးအံၤန့ၣ် ပတလဲၤဘူးပဝဲဘၣ်, ပတလ့ၤလိၤဘူးစ့ၢ်ကီးဘၣ်န့ၣ်လီၤ. ခီဖျိလၢတၢ်အိၣ်သးဒ်သိးအံၤအဃိန့ၣ်ဒီး ပလ့ၤလိၤဘၣ်ပဝဲ, ဒီးပထံၣ်ဘၣ်သဝီသ့ၣ်တဖၣ်တဖျၢၣ်ဘၣ်တဖျၢၣ်တၢ်အိၣ်သးန့ၣ် ပသ့ၣ်ညါဘၣ် ကစၢ်ယွၤအိၣ်ဒီးပှၤလီၤ. ဒုၣ်ဒါသ့ၣ်တဖၣ်အိၣ်တတီၤဘၣ်တတီၤလီၤ. ဘၣ်ဆၣ်သနာ်က့န့ၣ် ပလဲၤခီဖျိဘၣ်ပဝဲမုာ်မုာ်လီၤ. ပက့ၤတုၤဘၣ်မုာ်မုာ်, ပမၤလၤကပီၤဘၣ်ယွၤမုာ်မုာ်, ဒီးပဟဲက့ၤတုၤဘၣ်စ့ၢ်ကီးမုာ်မုာ်န့ၣ်လီၤ. အဝဲအံၤမ့ၢ်ယွၤအတၢ်ဆိၣ်ဂ့ၤ, ယွၤအတၢ်အိၣ်ဒီးပှၤစ့ၢ်ကီးန့ၣ်လီၤ. ဒ်န့ၣ်အသိးပကွၢ်က့ၤပဝဲ သူၣ်စၢ်သးဘီၣ်လၢမုၢ်မဆါတနံၤညါအံၤတဖၣ်စ့ၢ်ကီးန့ၣ် ခီဖျိလၢထံကီၢ်တၢ်ဟူးတၢ်ဂဲၤ အဃိန့ၣ်ဒီးပဘၣ်ပျံၤဘၣ်ဖုး, ပဘၣ်ဘၣ်ယိၣ်တၢ်လီၤ. မ့တမ့ၢ်လၢကစၢ်ယွၤအိၣ်ဒီးပှၤန့ၣ် ပလဲၤခီဖျိပဝဲဒၣ်တသ့ဘၣ်. ဒ်န့ၣ်အသိး ခီဖျိလၢ မိၢ်ပၢ်ခိၣ်နၢ် သရၣ်သမါသ့ၣ်တဖၣ် အတၢ်ဆီၣ်ထီၣ်ပှၤလၢတၢ်ထုကဖၣ်ဆူၣ်ဆူၣ်အဃိန့ၣ် ပလဲၤခီဖျိအီၤသ့တုၤလၢမုၢ်တနံၤအံၤ, အဝဲအံၤမ့ၢ်ယွၤအတၢ်ဆိၣ်ဂ့ၤန့ၣ်လီၤ. ကစၢ်ယွၤအိၣ်တ့ၢ်လံဒီးပှၤတုၤလၢမုၢ်တနံၤအံၤအသိးန့ၣ် ယနာ်ကအိၣ်ဒံးဒီးပှၤတုၤလၢတၢ်လၢတၢ်ပှဲၤန့ၣ် အဝဲအံၤ ပသမၢအီၤအလီၢ်တအိၣ်ဘၣ်န့ၣ်လီၤ. အဃိန့ၣ်ဒီးမုၢ်ဂီၤဒီးကတီၢ်နၣ်ရံၣ်အံၤ တၢ်ဂ့ၢ်လၢအစံးဘၣ်ပှၤ, ယွၤအိၣ်ဒီးပှၤ, ယွၤအိၣ်ဒီးပှၤ, ပာ်လီၤယဲဒၣ်တၢ်နီၤဖးဖိထဲသၢဘီစ့ၢ်ကီးန့ၣ်လီၤ. တၢ်တၢတဘီန့ၣ် ယွၤအိၣ်ဒီးပှၤအဃိဒီး သးဒ့ဒီတဂ့ၤ, ယွၤအိၣ်ဒီးပှၤအဃိဒီး သးဒ့ဒီတဂ့ၤ. အပူၤန့ၣ် ပကထံၣ်ဘၣ်ပဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢပှၢ်မုၢ်ကနၢအပူၤန့ၣ် ကဒူးကဒ့ၣ်တၢ်လၢစီၤမိၤၡ့ ဒီးစီၤအၤဟရိၣ်အလိၤ ခီဖျိလၢတၢ်အီၣ်တၢ်အီအဃိန့ၣ်လီၤ. ဒီးစီၤမိၤၡ့စံးဘၣ်ဝဲပှၤအံၣ်စရ့လးဖိသ့ၣ်တဖၣ်, သုကဒူးကဒ့ၣ်တၢ်လၢပလိၤန့ၣ် မ့ၢ်သုကဒူးကဒ့ၣ်တၢ်လၢကစၢ်ယွၤအလိၤတခီန့ၣ်လီၤ. ဒီးကစၢ်ယွၤနၢ်ဟူအပှၤဂီၢ်မုၢ်အတၢ်ကဒူးကဒ့ၣ်တၢ်လီၤ. လၢတၢ်န့ၣ်အဃိဒီး ကစၢ်ယွၤစံးဘၣ်ဝဲဒၣ်စီၤမိၤၡ့, ကွၢ်ကွၢ်, ယကဒုးဟဲစူးကိၣ်လၢမူခိၣ်လၢသုဂီၢ်, ဒီးပှၤဂီၢ်မုၢ်ကလဲၤထၢထီၣ်တနံၤအတၢ်အီၣ်လၢအဂီၢ်ဒၣ်ဝဲ, တနံၤလၢအဂီၢ်ဒၣ်ဝဲလီၤ. ဒီးကစၢ်ယွၤစံးဝဲဒၣ်, ပှၤအံၣ်စရ့လးဖိတဖၣ်အံၤ ကလဲၤတၢ်လၢယတၢ်သိၣ်တၢ်သီအပူၤ တလဲၤဘၣ်လဲၣ်န့ၣ် ယကမၤကွၢ်အဝဲသ့ၣ်လီၤ. ဒီးစီၤမိၤၡ့ဒီးစီၤအၤဟရိၣ်စံးဘၣ်ဝဲဒၣ်, ပှၤအံၣ်စရ့လးဖိခဲလၢာ်, ခဲမုၢ်ဟါန့ၣ် သုကသ့ၣ်ညါလၢ ယွၤကဒုးဟးထီၣ်သုလၢကီၢ်အဲၤကူပတူးအပူၤလီၤ. ဒီးမုၢ်ဆ့ၣ်ထီၣ်န့ၣ် သုကထံၣ်ဘၣ်ယွၤအလၤကပီၤလီၤ. တၢ်မၤအသးလၢစီၤအၤဟရိၣ်ကတိၤတၢ်, ဒီးပှၤအံၣ်စရ့လးဖိခဲလၢာ်အဖၢမုၢ်ဒီး ယွၤအလၤကပီၤန့ၣ် အိၣ်ဖျါထီၣ်ဝဲဒၣ်လၢတၢ်အၢၣ်အလိၤန့ၣ်လီၤ. ဖဲန့ၣ်ကစၢ်ယွၤကတိၤတၢ်ဒီးစီၤမိၤၡ့, ဒီးစံးဝဲဒၣ်, ပှၤအံၣ်စရ့လးဖိကဒူးကဒ့ၣ်တၢ်န့ၣ် ယနၢ်ဟူလံ. ကတိၤတၢ်ဒီးစံးဝဲဒၣ်, ခဲမုၢ်ဟါန့ၣ် သုကအီၣ်ဆ့ၣ်ထီၣ်န့ၣ် သုကအီၣ်ဘျဲအီၣ်ကိၣ်လီၤ. သုကသ့ၣ်ညါလၢယမ့ၢ်ယွၤသုကစၢ်လီၤ. ဒီးတၢ်မၤအသးလၢမုၢ်ဟါန့ၣ် ထိၣ်ဘိၣ်ဟဲထီၣ်, ဒီးမၤဘံၣ်မၤဘၢသူၣ်ဒဲအလီၢ်, ဒီးလၢမုၢ်ဆ့ၣ်ထီၣ်န့ၣ် ပစီၤထံအိၣ်ဝးတရံးသူၣ်ဒဲအလီၢ်န့ၣ်လီၤ. ဒီးတုၤမ့ၢ်ပစီၤထံလၢအလီၤတံၢ်န့ၣ် ဟးထီၣ်ဒီးကွၢ်ကွၢ်, တၢ်ဖျၢၣ်သလၢၣ်ပြံအိၣ်ဝဲလၢပှၢ်မုၢ်ကနၢအလိၤလီၤ. ဒ်ပစီၤထံလီၤသကၤလၢဟီၣ်ခိၣ်အဖီခိၣ်အသိးန့ၣ် ဒီးတုၤမ့ၢ်ပှၤအံၣ်စရ့လးဖိသ့ၣ်တဖၣ် ထံၣ်တၢ်မၤအသးအံၤဒီး အဝဲသ့ၣ်တဖၣ်စံးလိာ်အသးတဂၤဒီးတဂၤ, အဝဲအံၤမ့ၢ်မနုၤလဲၣ်. ဖဲန့ၣ်န့ၣ် စီၤမိၤၡ့စံးဘၣ်ဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်လၢ အဝဲအံၤမ့ၢ်ကိၣ်လၢ ယွၤဟ့ၣ်လီၤလၢသုဂီၢ် လၢသုကအီၣ်တၢ်အဂီၢ်န့ၣ်လီၤ. ဒီးစီၤမိၤၡ့န့ၣ်စံးဘၣ်ဝဲဒၣ်ပှၤအံၣ်စရ့လးဖိသ့ၣ်တဖၣ်, ယွၤမၤလိာ်သု, ထၢထီၣ်န့ၢ်ကိၣ်ကိးဂၤဒဲး ဒ်တၢ်ဂံၢ်ပှၤအိၣ်လၢဒဲပူၤအသိးစုာ်စုာ်တက့ၢ်. ဒီးစီၤမိၤၡ့စံးဝဲဒၣ်, မ်ပှၤသုတပာ်လီၤတဲာ်တၢ်အီၣ်တုၤမုၢ်ဆ့ၣ်ထီၣ်န့ၣ်တဂ့ၤ. ဒီးပှၤတနီၤနီၤတဒိကနၣ်ဝဲအဃိ တၢ်အီၣ်လၢအအိၣ်လီၤတဲာ်တုၤမုၢ်ဆ့ၣ်ထီၣ်န့ၣ် လၢၢ်ထီၣ်ဒီးနၢအုၣ်ဝဲဒၣ်န့ၣ်လီၤ. တၢ်လၢကစၢ်ယွၤန့ၣ် မၤတၢ်လၢအကတီၢ် ဒီးအဆၢကတီၢ်န့ၣ်လီၤ. ပှၤကညီဖိအနၢ်တပၢၢ်ဝဲဒၣ်ဘၣ်. ဒီးတၢ်လၢအမၤဝဲန့ၣ် တဆိဘၣ် ဒီးတစဲးခံစ့ၢ်ကီးဘၣ်န့ၣ်လီၤ. အဃိဒီး နကဒံကဒါလၢယွၤအပူၤအလီၢ်တအိၣ်ဘၣ်စ့ၢ်ကီးန့ၣ်လီၤ. အဃိဒီး ပမ့ၢ်ကဒံကဒါလၢကစၢ်ယွၤအပူၤန့ၣ် ပကထံၣ်ဘၣ်တၢ်ဖှီၣ်န့ၣ်လီၤ. ကစၢ်ခရံာ်စံးစ့ၢ်ကီးဝဲ, သိၣ်လိစ့ၢ်ကီးပှၤလၢ ကိၣ်လၢတနံၤအဂီၢ်တနံၤအဂီၢ်လီၤ. ဘၣ်ဆၣ်မုၢ်မဆါတနံၤအံၤ တမ့ၢ်တၢ်ဒ်န့ၣ်ဘၣ်အဃိ ပမၤပဝဲဒီးပလီၤဘှံးပဝဲဒၣ်န့ၣ်လီၤ. ဒ်န့ၣ်အသိး ပမ့ၢ်ကွၢ်ကဒီးဖဲလံာ်မးသဲအဆၢဖးဒိၣ် 14 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယ့ၣ်ၡူးအပျဲၢ်အဘီၣ်သ့ၣ်တဖၣ် အိၣ်လၢ ယ့ၣ်ၡူးဟးလၢပီၣ်လဲၣ်အဖီခိၣ်, ဒီးဖဲန့ၣ်အဝဲသ့ၣ်န့ၣ် အသူၣ်ကိၢ်အသးဂီၤ ပျံၤတၢ်ဖုးတၢ်, ဒီးဆိကမိၣ်ဝဲဒၣ်လၢကစၢ်ယ့ၣ်ၡူးန့ၣ် မ့ၢ်ဝဲဒၣ်တၢ်တဃၣ်န့ၣ်လီၤ. ဖဲန့ၣ်အဝဲသ့ၣ်န့ၣ် ကိးပသူထီၣ်တကီၢ်ခါန့ၣ် ယ့ၣ်ၡူးန့ၣ်ကတိၤတၢ် ဒီးစံးဝဲဒၣ်, ပာ်သုသးခူတလ့ၢ်တက့ၢ်. မ့ၢ်ယၤလီၤ. ပျံၤတၢ်တဂ့ၤ. ဖဲန့ၣ်န့ၣ် စီၤပ့းတရူးန့ၣ် စံးဆၢဝဲဒၣ်, ကစၢ်ဧၢ, မ့မ့ၢ်နၤဒီး မ်မၤလိာ်ယၤ, ဒ်သိးယကလဲၤဆူနအိၣ်တက့ၢ်. ဖဲန့ၣ်န့ၣ် ယ့ၣ်ၡူးစံးဘၣ်အီၤ, ဟဲဃီၤတက့ၢ်. ဒီးစီၤပ့းတရူးန့ၣ် ယူၢ်လီၤဆူကဘီပူၤ, ဒီးဟးဝဲဒၣ်လၢထံအဖီခိၣ်, ဒ်သိးကလဲၤဆူယ့ၣ်ၡူးအအိၣ်န့ၣ်လီၤ. ဘၣ်ဆၣ်တုၤမ့ၢ်စီၤပ့းတရူးအဝဲထံၣ်ဝဲဒၣ် ကလံၤမုၢ်ဟဲဆူၣ်ဆူၣ်ဒီး သူၣ်ပျံၤသးဖုးဝဲ, ဒီးလီၤဘျၢသီဝဲ, ဒီးဖဲန့ၣ်န့ၣ် အဝဲကိးပသူထီၣ်ဒီးစံးဝဲဒၣ်, ကစၢ်ဧၢ, အုၣ်က့ၤခီၣ်က့ၤယၤတက့ၢ်. ဒီးယ့ၣ်ၡူးန့ၣ်ယူၢ်ဃီၤအစု ဒီးဟံးက့ၤအီၤတကီၢ်ခါဒီးစံးဝဲဒၣ်, ပှၤနာ်တၢ်စှၤဧၢ, ဘၣ်မနုၤလၢနသးဒ့ဒီလဲၣ်. ပမ့ၢ်ကွၢ် ကစၢ်ယ့ၣ်ၡူးဒီးအပျဲၢ်သ့ၣ်တဖၣ်န့ၣ် လဲၤသကိးက့ၤသကိးထီဘိလီၤ. ဘၣ်ဆၣ်အပျဲၢ်အဘီၣ်သ့ၣ်တဖၣ် ဖဲလၢအိၣ်ယံၤဒီးယ့ၣ်ၡူးတစဲးအခါန့ၣ် အဝဲသ့ၣ်ထံၣ်ကစၢ်ဒ်တၢ်တဃၣ်အသိး, ဒီးပျံၤတၢ်ဖုးတၢ်, ဖဲန့ၣ်န့ၣ် ကစၢ်ယ့ၣ်ၡူးဘၣ်မၤဂၢၢ်မၤကျၢၤက့ၤအဝဲသ့ၣ်အတၢ်နာ်န့ၣ်လီၤ. ဒီးစီၤပ့းတရူးစ့ၢ်ကီး ဖဲလၢတၢ်မၤကွၢ်တုၤအိၣ်အီၤလၢ ကလံၤမုၢ်အဆၢကတီၢ်န့ၣ် အဝဲသးပ့ၤနီၣ်ကွံာ်ဝဲဒၣ်ကစၢ်ယ့ၣ်ၡူးလၢအတၢ်အိၣ်ဘူးဒီးအီၤ, ဒီးဖဲလၢ ဘၣ်ကွၢ်ဆၢၣ်မဲာ်ဒီးကလံၤမုၢ်အဆၢကတီၢ်န့ၣ် အဝဲလီၤဘျၢဝဲဒၣ်စ့ၢ်ကီးန့ၣ်လီၤ. မ်ဒ်န့ၣ်ဒီးပဝဲကိးဂၤဒဲး ပကသ့ၣ်ညါလီၤတံၢ်လၢကိးနံၤဒဲးပတၢ်အိၣ်မူ တၢ်လဲၤတၢ်က့ၤ တၢ်ဖံးတၢ်မၤအဖီခိၣ်န့ၣ် ကစၢ်ယွၤတလဲၤသဒၣ်ပှၤဘၣ်. ကစၢ်ယွၤအိၣ်ဒီးပှၤ မၤစၢၤပှၤအဃိ မ်ပသုတကဒံကဒါလၢယွၤအပူၤတဂ့ၤ. အခိၣ်တလိာ် မ်ပကအိၣ်ဂၢၢ်ဆိးကျၢၤလၢယွၤအပူၤတက့ၢ်. တၢ်ခံဘီတဘီန့ၣ်မ့ၢ်ဝဲဒၣ် ယွၤအိၣ်ဒီးပှၤအဃိ မုၢ်လၢ်တၢ်လၢအီၤတက့ၢ်. ယွၤအိၣ်ဒီးပှၤအဃိ မုၢ်လၢ်တၢ်လၢအီၤတက့ၢ်. လံာ်ထါစံးထီၣ်ပတြၢၤ ယုၢ် 118 အဆၢဖိ 8 ဒီးတုၤလၢ 9 န့ၣ် ပာ်ဖျါထီၣ်ဝဲ တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပှၤကညီတက့ၢ်လီၤ. တၢ်ဃ့ၢ်ဆူယွၤအအိၣ်န့ၣ် ဂ့ၤန့ၢ်တၢ်သန့ၤပသးလၢပဒိၣ်ဖးဒိၣ်တက့ၢ်လီၤ. ပကသ့ၣ်နီၣ်ထီၣ်စီၤပၤစီၤဒၤဝံးအတၢ်အိၣ်မူလီၤ. ထီဘိန့ၣ်မ့ၢ်ပှၤတဂၤလၢမုၢ်လၢ်တၢ်လၢယွၤအအိၣ်န့ၣ်လီၤ. အဝဲတနံၤနွံစုန့ၣ်စံးထီၣ်ပတြၢၤယွၤ, ဃ့ဘါထုကဖၣ်တၢ်ဆူယွၤအအိၣ်န့ၣ်လီၤ. စီၤပၤစီၤဒၤဝံး အတၢ်အိၣ်မူအတၢ်လဲၤခီဖျိန့ၣ်တဘီၣ်ဘၣ်. တုၤဒၣ်လဲာ်အဝဲဘၣ်လဲၤခီဖျိဝဲဒၣ်အဖိခွါ အတၢ်ပူထီၣ်အီၤ ဃုာ်ဒီးအပှၤဟ့ၣ်ကူၣ်တၢ်စီၤအဃံသဖ့လး အတၢ်ထီဒါအီၤ, ဘၣ်ဆၣ်အဝဲတလီၤတဲာ်လၢစီၤပၤအလီၢ်ဘၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်လၢ စီၤပၤစီၤဒၤဝံးအတၢ်ပာ်ဒိၣ်ကစၢ်ယွၤ, ဒီးအတၢ်မုၢ်လၢ်တၢ်လၢကစၢ်ယွၤအိၣ်ထံၣ်ဃီအဃိန့ၣ်လီၤ. စီၤပၤစီၤဒၤဝံး ဒ်အမ့ၢ်စီၤပၤတဂၤအသိး, ဒီးဒ်အမ့ၢ်သုးခိၣ်ဖးဒိၣ်တဂၤအသိးန့ၣ်, အိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဒ်န့ၣ်အသိး မ့ၢ်ဟ့ၣ်လီၤတၢ်ကလုၢ်လၢ ကဒုးဆၢက့ၤပှၤလၢအထီဒါအီၤစ့ၢ်ကီးန့ၣ် သ့ဝဲဒၣ်လီၤ. ဘၣ်ဆၣ်အဝဲတမၤဝဲဒၣ်ဘၣ်. မ့မ့ၢ်တခီန့ၣ် အဝဲမုၢ်လၢ်တၢ်လၢကစၢ်ယွၤ, ဒီးဃ့ၢ်ဆူကစၢ်ယွၤအအိၣ်လၢအဆိ, ခီဖျိလၢတၢ်ထုကဖၣ်အဃိဒီး ပှၤလၢအပူထီၣ်ထီဒါအီၤတဖၣ်န့ၣ် ဟးဂီၤကွံာ်ဝဲဒၣ်ခဲလၢာ်စ့ၢ်ကီးန့ၣ်လီၤ. လံာ်ထါစံးထီၣ်ပတြၢၤ 55 အဆၢဖိ 22 န့ၣ် ပာ်ဖျါထီၣ်ဝဲဒၣ်, ပာ်တၢ်လၢအဟ့ၣ်လီၤနၤလၢယွၤအလိၤတက့ၢ်, ဒီးကမၤစၢၤနၤ, ဒီးကမၤစၢၤနၤလီၤ. တဟ့ၣ်ဟူးဝးပှၤတီပှၤလိၤန့ၣ် နီတစုဘၣ်. စီၤပၤစီၤဒၤဝံးအတၢ်ကီတၢ်ခဲ အတၢ်ကွၢ်ဆၢၣ်မဲာ် မ့ၢ်အိၣ်ထဲလဲၣ်ထဲလဲၣ်ဘၣ်ဆၣ် ပာ်ထီၣ်ဆူကစၢ်ယွၤအအိၣ်, ခီဖျိလၢတၢ်ထုကဖၣ်အဃိဒီး အဝဲအတၢ်အိၣ်မူန့ၣ် ဒိးန့ၢ်ဘၣ်ဝဲဒၣ် တၢ်မၤန့ၢ်တၢ်မၤနၢၤစ့ၢ်ကီးလီၤ. လၢခံကတၢၢ်န့ၣ် အဝဲစံးဝဲဒၣ်ဖဲလံာ်ထါစံးထီၣ်ပတြၢၤ 66 အဆၢဖိ 20 န့ၣ်, ယွၤလၢအတဃၣ်ဒူချၢအသးလၢယတၢ်ထုကဖၣ်, လၢအတဟံးက့ၤအဘျုးအဖှိၣ်လၢယၤဘၣ်တဂၤန့ၣ်, မ်အဘၣ်တၢ်စံးထီၣ်ပတြၢၤတက့ၢ်. မ်ဒ်န့ၣ်ဒီးပဝဲကစၢ်အဖိမုၣ်ဖိခွါကိးဒံနီၢ်ဂၤဒဲး, ပမုၢ်လၢ်တၢ်လၢဟီၣ်ခိၣ်ဖိအအိၣ်ကဒဲကဒဲထီဘိန့ၣ် တမ့ၢ်လၢကန့ၢ်ဘၣ်. ဘၣ်ဆၣ်မ့မ့ၢ်ကစၢ်ယွၤလၢပဘါအီၤတဂၤအံၤန့ၣ်, ပမုၢ်လၢ်တၢ်လၢအီၤထီဘိသ့ဝဲဒၣ်န့ၣ်လီၤ. အဝဲအိၣ်ခိးပှၤထီဘိလၢကဆိၣ်ဂ့ၤပှၤအဂီၢ်စ့ၢ်ကီးန့ၣ်လီၤ. ဝံယၡါယၤအဆၢဖးဒိၣ် 40 အဆၢဖိ 29 ဒီး 31 န့ၣ်ပာ်ဖျါဝဲ, ပှၤလၢအလီၤဘှါန့ၣ် ယွၤဟ့ၣ်ဝဲလၢအဂံၢ်အဘါလီၤ. ဒီးပှၤလၢအဂံၢ်အဘါတအိၣ်ဘၣ်န့ၣ် ဒုးဆူၣ်ထီၣ်ဝဲအဂံၢ်အဘါလီၤ. ဒီးပှၤဖိသၣ်ခွါန့ၣ်ကလီၤဘှါ, ဒီးတၢ်ကဘှံးအသး, ဒီးပှၤဃုထၢဖိန့ၣ် အဂံၢ်အဘါကစၢ်လီၤ, ကစၢ်လီၤဝဲလီၤ. မ့မ့ၢ်ပှၤလၢအမုၢ်လၢ်တၢ်လၢယွၤန့ၣ် အဂံၢ်အဘါကဆူၣ်ထီၣ်လီၤ. ကယူၢ်ထီၣ်အဒံးဆ့ဒ်လံာ်ဧိၤတြၤဧိၤအသိး, ကဃ့ၢ်ဝဲ, ဒီးတၢ်တဘှံးဘၣ်အသးဘၣ်, ဒီးကလဲၤတၢ်, ဒီးတလီၤဘှံးလီၤတီၤဘၣ်လီၤ. လၢတၢ်န့ၣ်အဃိဒီး ပှၤကွဲးထါစံးဝဲဒၣ်ဖဲလံာ်ထါစံးထီၣ်ပတြၢၤ 27 အဆၢဖိ 14 န့ၣ်, မုၢ်လၢ်တၢ်လၢယွၤတက့ၢ်. ပာ်ဆူၣ်နဂံၢ်နဘါတက့ၢ်. ဒီးမ်အဒုးဆူၣ်ထီၣ်နသးအဂံၢ်အဘါတက့ၢ်. ဒီးမုၢ်လၢ်တၢ်လၢယွၤတက့ၢ်. ပတၢ်နီၤဖးခံဘီတဘီလၢအစံးဘၣ်ပှၤ, ယွၤအိၣ်ဒီးပှၤအဃိ မုၢ်လၢ်တၢ်လၢအီၤတက့ၢ်. ပမ့ၢ်မုၢ်လၢ်တၢ်လၢအီၤန့ၣ် အဝဲတဒုးမဲာ်ဆှးပှၤနီတဘျီဘၣ်န့ၣ်လီၤ. တၢ်သၢမံၤတမံၤဒီးအကတၢၢ်တမံၤလီၤ. ယွၤအိၣ်ဒီးပှၤအဃိ နာ်အီၤတက့ၢ်. ယွၤအိၣ်ဒီးပှၤအဃိ နာ်အီၤတက့ၢ်. မ့ၢ်ကွၢ်လွံၢ်မိၤၡ့အဆၢဖးဒိၣ် 13 အပူၤန့ၣ် ပကထံၣ်ဘၣ်ဝဲဒၣ် ကစၢ်ယွၤကတိၤတၢ်ဒီးစီၤမိၤၡ့ လၢကဃုထၢထီၣ်ဝဲ ပှၤအံၣ်စရ့လးဖိ 12 ဒူၣ် တဒူၣ်တဂၤ တဒူၣ်တဂၤ လၢပဒိၣ်အကျါကိးဂၤဒဲးလီၤ. ဒီးပှၤခဲလၢာ်န့ၣ် မ့ၢ်ပှၤအံၣ်စရ့လးဖိအခိၣ်တဖၣ်န့ၣ်လီၤ. ဒီးပှၤတဖၣ်အံၤန့ၣ် ကဘၣ်လဲၤကွၢ်ဝဲဒၣ်ကီၢ်ကနၤ, လၢကစၢ်ယွၤဟ့ၣ်လီၤအီၤလၢအံၣ်စရ့လးဖိအဂီၢ်န့ၣ်လီၤ. ဒီးပသ့ၣ်ညါဘၣ်လၢပှၤ 10 ဂၤန့ၣ် ဟဲက့ၤစိာ်ဝဲဒၣ်တၢ်ကစီၣ် လၢအမၤလီၤပျံၤလီၤဖုးတၢ် မၤကိၢ်မၤဂီၤတၢ် ထဲပှၤခံဂၤလၢအဟဲက့ၤစိာ်တၢ်ကစီၣ်လၢအမုာ်န့ၣ်လီၤ. ဒ်န့ၣ်အသိး ပှၤအဂၤ 10 အံၤန့ၣ် စံးဝဲဒၣ်လၢ ပှၤကီၢ်ဖိတဖၣ်န့ၣ် ဒိၣ်ဒီးဆူၣ်ဝဲအမဲာ်ညါ အဝ့ၢ်ခိၣ်စ့ၢ်ကီး အိၣ်ဝဲဒၣ်ဒီးကျၢၤဝဲဒၣ်အဃိန့ၣ် ပမၤအဝဲသ့ၣ်တနၢၤဘၣ်န့ၣ်လီၤ. ဒီးကဒူးကဒ့ၣ်တၢ်လၢစီၤမိၤၡ့အလိၤ, ဒီးပာ်ဒ့ၣ်ပာ်ကမၣ်စီၤမိၤၡ့စ့ၢ်ကီးန့ၣ်လီၤ. မ့မ့ၢ်ပှၤခံဂၤလၢအမ့ၢ်ဝဲဒၣ် စီၤယိၤၡူ ဒီးစီၤကၤလ့းန့ၣ် ဟဲက့ၤစိာ်တၢ်ကစီၣ်လၢအမုာ်, ဒီးအမဲာ်ညါန့ၣ် ဟဲက့ၤစိာ်စ့ၢ်ကီးဒီး ကီၢ်အတၢ်အီၣ်တၢ်အီလၢအမ့ၢ်ဝဲဒၣ်တၢ်သူတၢ်သၣ်သ့ၣ်တဖၣ်, ဒီးမ့ၢ်တၢ်လၢအလီၤကမၢကမၣ်စ့ၢ်ကီးန့ၣ်လီၤ. ပထံၣ်ဘၣ်လၢစီၤယိၤၡူ ဒီးစီၤကၤလ့းခံဂၤအံၤန့ၣ် နာ်န့ၢ်ကစၢ်ယွၤလီၤတံၢ်လီၤဆဲးအဃိဒီး စံးဘၣ်ပှၤသ့ၣ်တဖၣ်လၢ ယွၤအိၣ်ဒီးပှၤအဃိ, ဒီးပမၤနၢၤအီၤသံညီကဒၣ်န့ၣ်လီၤ. မ့မ့ၢ်ပှၤလၢအပူထီၣ်ယွၤ, ဒီးကဒူးကဒ့ၣ်တၢ်လၢယွၤ ကစၢ်ယွၤဒုးဟးဝ့ၤဝီၤအီၤလၢပှၢ်မုၢ်ကနၢအပူၤအနံၣ် 40 သံခဲလၢာ်ဒီး အိၣ်တ့ၢ်ဒၣ်ထဲစီၤယိၤၡူ ဒီးစီၤကၤလ့း ဒီးပှၤလၢအအိၣ်ဖျဲၣ်ထီၣ်လၢခံတဖၣ်န့ၣ်လီၤ. ဒီးကစၢ်ယွၤဃုထၢထီၣ်ဝဲဒၣ်စီၤယိၤၡူ လၢအနံၣ် 40 ပူၤကွံာ်အလီၢ်ခံန့ၣ် အဝဲကဘၣ်ဖီၣ်ထီၣ်တၢ်မၤဆှၢဝဲဒၣ် ပှၤအံၣ်စရ့လးဖိသ့ၣ်တဖၣ်ဆူကီၢ်ကနၤအၣ်န့ၣ်လီၤ. ဒီးစီၤယိၤၡူမၤဝဲအမူအဒါအဂ့ၤကတၢၢ် လၢကစၢ်ယွၤအဂီၢ်စ့ၢ်ကီးန့ၣ်လီၤ. မ်ဒ်န့ၣ်ဒီးကစၢ်ယွၤအိၣ်ဒီးယိၤၡူ ကစၢ်ယွၤအိၣ်ဒီးအပှၤဂီၢ်မုၢ်သ့ၣ်တဖၣ်အသိးန့ၣ် ကစၢ်ယွၤအိၣ်စ့ၢ်ကီးဒီးပဝဲကစၢ်အဖိမုၣ်ဖိခွါ လၢမုၢ်မဆါတနံၤအံၤသ့ၣ်တဖၣ်စ့ၢ်ကီးန့ၣ်လီၤ. ကစၢ်ယွၤအိၣ်ဒီးပှၤလၢပတၢ်အိၣ်မူအပူၤ, ဒီးမၤန့ၢ်တၢ်အဂ့ၤကတၢၢ်လၢပဂီၢ်အသိးန့ၣ် ထဲတမံၤ ပကစူၢ်အီၤ, နာ်အီၤ, အဲၣ်ဆၢကွံဆၢအီၤ, ဒီးဒိးပၢဒိးဆှၢဒိးအးလီၤပသးဆူအစုပူၤလၢာ်လၢာ်ဆ့ဆ့, ဒီးအဝဲကဆိၣ်ဂ့ၤပတၢ်အိၣ်မူပတၢ်လဲၤကျဲ တစိၤဒၣ်ပသးစ့ၢ်ကီးန့ၣ်လီၤ. လၢခံကတၢၢ်တစဲးန့ၣ် ယအဲၣ်ဒိးတဲဒၣ်တၢ်ဒိခံခါ လၢယမၤန့ၢ်အီၤဖဲမနၤကၢၣ် လၢဟံၣ်ဖိဃီဖိတၢ်ဘူၣ်တၢ်ဘါအဆၢကတီၢ်စ့ၢ်ကီးန့ၣ်လီၤ. တၢ်ဒိတၢတခါန့ၣ် ဖိသၣ်ဖိအိၣ်တဂၤအီၤနီၤ. ဖိသၣ်ဖိတဂၤန့ၣ် ဖဲလၢအဝဲအိၣ်ဖျဲၣ်ထီၣ်အဆၢကတီၢ်န့ၣ် ကသံၣ်သရၣ်လၢအတၢ်ကွၢ်အီၤတဂၤန့ၣ် မၤကွၢ်အီၤဒီးတဲဒၣ် ဖိသၣ်ပိာ်ခွါဖိအံၤန့ၣ် ကမူဒၣ်ထဲ 24 နၣ်ရံၣ်အတီၢ်ပူၤလီၤ. ဘၣ်ဆၣ်ဖဲ 24 နၣ်ရံၣ်ပူၤကွံာ်အလီၢ်ခံန့ၣ် ဖိသၣ်ဖိအံၤတဘၣ်မနုၤမးဘၣ်. အဝဲဒိၣ်ထီၣ်တဆီဘၣ်တဆီ တုၤလၢအဝဲအသးအိၣ်အနံၣ် 10 အဆၢကတီၢ်န့ၣ် ကသံၣ်သရၣ်လၢအတၢ်ကွၢ်အီၤ, အတၢ်ဒုးအိၣ်ဖျဲၣ်ထီၣ်အီၤ, ဒီးအတၢ်တဲအီၤလၢဖိသၣ်အံၤကမူဒၣ်ထဲ 24 နၣ်ရံၣ်န့ၣ် အဝဲသံကွံာ်စ့ၢ်ကီးန့ၣ်လီၤ. မ့မ့ၢ်ဖိသၣ်တဂၤဒုန့ၣ် အဝဲဒိၣ်ထီၣ်ဝဲဒၣ်တဆီဘၣ်တဆီ, ဒီးမၤလိမၤဒိးတၢ်, ဒီးတုၤမ့ၢ်မၤလိမၤဒိးတၢ်ဝံၤဒီး အဝဲဒိးန့ၢ်ဘၣ်တၢ်လၤတၢ်ကပီၤ ခီဖျိလၢကဲထီၣ်ဘၣ်ဝဲဒၣ် ကသံၣ်သရၣ်ဖးဒိၣ်တဂၤစ့ၢ်ကီးန့ၣ်လီၤ. ကစၢ်ယွၤစံးဝဲဒၣ် သုတၢ်ဆိကမိၣ်န့ၣ် တမ့ၢ်ယတၢ်ဆိကမိၣ်ဘၣ်န့ၣ်လီၤ. တၢ်ဒိဖိခံခါတခါန့ၣ် မုၣ်ကမဲအိၣ်ဝဲဒၣ်တဂၤန့ၣ်လီၤ. မုၣ်ကမဲတဂၤအံၤန့ၣ် အဝဲအိၣ်ဒီးအဖိသ့ၣ်တဖၣ်အါအါဂီၢ်ဂီၢ်စ့ၢ်ကီးန့ၣ်လီၤ. ဒီးမုၣ်ကမဲဝဲအိၣ်ဒီးအဖိအါအါဂီၢ်ဂီၢ်ထဲထဲန့ၣ်လံ, အဝဲဘၣ်ကွၢ်ထွဲဝဲဒၣ်လံ, ဘၣ်ဆၣ်ဖဲအဝဲထံၣ်ဝဲဒၣ် ဖိသၣ်လၢအလိၣ်ဘၣ်တၢ်အဲၣ်, ဖိသၣ်လၢအလိၣ်ဘၣ်တၢ်ခုကယာ်န့ၣ် အဝဲကိးဖှိၣ်ဝဲဒၣ်ခဲလၢာ်ဒီး အံးထွဲကွၢ်ထွဲဝဲဒၣ်အဂ့ၤကတၢၢ်န့ၣ်လီၤ. ဖဲန့ၣ်န့ၣ် ပှၤလၢခိၣ်ဃၢၤသ့ၣ်တဖၣ်န့ၣ် အဝဲကွၢ်ဝဲဒၣ် မိၢ်မုၣ်ကမဲအံၤဒီးတဲဝဲဒၣ်, မိၢ်ပိာ်မုၣ်ကမဲအံၤန့ၣ် နဘၣ်အံးထွဲကွၢ်ထွဲနဖိအါအါဂီၢ်ဂီၢ်, ဒ်န့ၣ်အသိး နကွၢ်ထွဲစ့ၢ်ကီး ပှၤဖိသၣ်လၢခိၣ်ဃၢၤသ့ၣ်တဖၣ်အါအါဂီၢ်ဂီၢ်, အဝဲအံၤနတၢ်ခူသူၣ်အိၣ်တမံၤမံၤဧါ. ဖဲန့ၣ်န့ၣ် မိၢ်မုၣ်ကမဲအံၤန့ၣ် အဝဲတဲဝဲဒၣ်, ယသ့ၣ်ညါလၢကစၢ်ယွၤအိၣ်ဒီးယၤ, ဒီးယနာ်လၢကစၢ်ယွၤန့ၣ်ဆိၣ်ဂ့ၤယၤလီၤ. တၢ်လၢယဘၣ်မၤအီၤန့ၣ် ယဘၣ်မၤယဲဒၣ်လီၤ. ပှၤလၢအကဆိၣ်ဂ့ၤတၢ်န့ၣ် မ့ၢ်ဝဲဒၣ်ကစၢ်ယွၤန့ၣ်လီၤ. အဃိဒီး တဂီၤအံၤန့ၣ် ပတၢ်ဂ့ၢ်လၢအစံးဘၣ်ပှၤ, ယွၤအိၣ်ဒီးပှၤ, ယွၤအိၣ်ဒီးပှၤအဃိသတးန့ၣ် ပသုတကဒံကဒါလၢအပူၤတဂ့ၤ. မ့မ့ၢ်တခီန့ၣ် ပကမုၢ်လၢ်တၢ်လၢအီၤ, ဒီးပကစူၢ်အီၤနာ်အီၤ, ဒီးပကထံၣ်ဘၣ်အဝဲမၤတၢ်လီၤလးအဒိၣ်အအါ လၢပဂီၢ်စ့ၢ်ကီးန့ၣ်တက့ၢ်. ကစၢ်ယွၤကဆိၣ်ဂ့ၤက့ၤကလုၢ်ကထါ, ဒီးဆိၣ်ဂ့ၤက့ၤပှၤယွၤအပှၤဂၤဒဲးစ့ၢ်ကီးန့ၣ်တက့ၢ်. လၢတၢ်ဟ့ၣ်ဂံၢ်ဟ့ၣ်ဘါအဂီၢ် ပှၤလၢကဆီၣ်ထွဲက့ၤတၢ်ကစီၣ်န့ၣ် မ့ၢ်ဝဲဒၣ် ပပုၢ်ဒ့မုၣ်အံၣ်အုစ့ၢ်ကီးန့ၣ်လီၤ. တၢ်လဲၤခီဖျိလၢဟီၣ်ခိၣ်အံၤ တဘျီဘျီကမူဝဲ, တဘျီဘျီကဖှီၣ်, ဘၣ်ဆၣ်သ့ၣ်ညါ ပှၤအိၣ်တဂၤ အဝဲမ့ၢ်ယ့ၣ်ၡူး. နတၢ်ကိၢ်တၢ်ဂီၤတၢ်ကီခဲ နတၢ်ဝံဃၢခဲလၢာ် ဘၣ်ထီၣ်လၢအလိၤ နမ့ၢ်လီၤဘှံးလီၤဘှါ ကမၤမုာ်ထီၣ်က့ၤနၤ ထီဘိသ့ၣ်ညါဝဲအိၣ်ဒီးနၤ, ထီဘိသ့ၣ်ညါဝဲလဲၤဒီးနၤ, ထီဘိသ့ၣ်ညါအဝဲဟံးဃာ် နစု နသးသမူကျဲခါဆူညါ လၢအဝဲဆှၢနၤ နတၢ်လဲၤကျဲကမူဝဲ တၢ်မူလီၤထူယိာ် ကမ့ၢ်နဂီၢ်. တၢ်လဲၤခီဖျိလၢဟီၣ်ခိၣ်အံၤ တဘျီဘျီကမူဝဲ, တဘျီဘျီကဖှီၣ်, ဘၣ်ဆၣ်သ့ၣ်ညါ ပှၤအိၣ်တဂၤ အဝဲမ့ၢ်ယ့ၣ်ၡူး. နတၢ်ကိၢ်တၢ်ဂီၤတၢ်ကီခဲ နတၢ်ဝံဃၢခဲလၢာ် ဘၣ်ထီၣ်လၢအလိၤ နမ့ၢ်လီၤဘှံးလီၤဘှါ ကမၤမုာ်ထီၣ်က့ၤနၤ ထီဘိသ့ၣ်ညါဝဲအိၣ်ဒီးနၤ, ထီဘိသ့ၣ်ညါဝဲလဲၤဒီးနၤ, ထီဘိသ့ၣ်ညါအဝဲဟံးဃာ် နစု နသးသမူကျဲခါဆူညါ ပျဲအဝဲ ထီဘိသ့ၣ်ညါအိၣ် နစု နသးသမူကျဲခါဆူညါ ပှဲၤအိၣ်ဝဲဆှၢနၤ နတၢ်လဲၤကျဲကမူဝဲ တၢ်မူလီၤထူယိာ် ကမ့ၢ်နဂီၢ် နတၢ်လဲၤကျဲကမူဝဲ တၢ်မူလီၤထူယိာ် ကမ့ၢ်နဂီၢ်. စံးဘျုးဘၣ်က့ၤ ပပုၢ်ဒ့မုၣ်သရၣ်မုၣ် လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါမ့ၢ်ဂ့ၤ, ဒီးပုၢ်ဒ့မုၣ်လၢသးဝံၣ်ဆီၣ်ထွဲ တၢ်ကစီၣ်ခီဖျိလၢ တၢ်သးဝံၣ်အမုာ်အဃိန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. အခဲအံၤဒုးပကလဲၤလၢတၢ်ထုကဖၣ်န့ၣ်လီၤ. တနံၤညါအံၤ ပပှၤလၢကဘါထုကဖၣ်ဒုးမ့ၢ်ဝဲဒၣ် ပသရၣ်ဒိၣ်နီၢ်ကစၢ်ဒၣ်ဝဲန့ၣ်လီၤ. ဒီးတနံၤညါအံၤပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ ဒီးပှၤလၢချုးန့ၢ်နံၣ်သးခုသ့ၣ်တဖၣ်အဂီၢ်မ့ၢ်ဂ့ၤ, ဆီဒၣ်တၢ်လၢပှၤဘၣ်ဆူးဘၣ်ဆါ ပှၤလၢဘၣ်လဲၤခီဖျိနီၢ်ခိ တၢ်ဂံၢ်တၢ်ဘါတလၢတပှဲၤသ့ၣ်တဖၣ်အဂီၢ် သ့ၣ်နီၣ်ဘါထုကဖၣ် ဒီးပသ့ၣ်ညါဘၣ်လၢပဖိမုၣ်ဖိနီၢ် အရံနၢ်ထူ အဝဲဒၣ် အိၣ်ဝဲဒၣ် 3 လါဒံးလီၤ. အိၣ်ဝဲဒၣ်လၢဘၣ်လဲၤခီဖျိကွၢ်ဆၢၣ်မဲာ်တၢ်ကူး ဒီးအိၣ်တဆူၣ်လိာ်ကိၢ် သ့ၣ်နီၣ်စ့ၢ်ကီးလၢတၢ်ထုကဖၣ် ဒီးဒ်န့ၣ်အသိး ပသ့ၣ်ညါဘၣ်လၢပညါသရၣ်မုၣ်မုၢ်ဝါ အဝဲဒၣ်မဟါတနံၤ လဲၤတုၤလၢ KBC တၢ်ဆါဟံၣ်လံ ဒီးဘၣ်အိၣ်ဝဲဒၣ် အိၣ်ဃိ 24 နၣ်ရံၣ် ဒီးကဘၣ်အိၣ်ဝဲ 5 သီ တသီ လီၤဆီဒၣ်တၢ်တသီန့ၣ် ကဘၣ်အိၣ်ဃိဝဲလၢ 24 နၣ်ရံၣ်အတီၢ်ပူၤန့ၣ်ဒီး ကသံၣ်သရၣ်သ့ၣ်တဖၣ်ကမၤကွၢ်အီၤ ဒီးအလီၢ်မ့ၢ်အိၣ်လၢကဘၣ်ကွဲးမး ကဘၣ်ကွဲးဘၣ်ဝဲလီၤ. အဃိဒီးသ့ၣ်နီၣ်ဘၣ်အညါမုၢ်ဝါ လၢဘၣ်ဃးဒီး အယိာ်ဒ့အကံဘီ တၢ်ဆူးတၢ်ဆါတခါအံၤစ့ၢ်ကီး လိၣ်ဘၣ်တၢ်ထုကဖၣ် ဒီးဒ်န့ၣ်အသိး တနံၤညါအံၤ ဒ်မ့ၢ်နွံဖးဖီအသိးန့ၣ်ဒီး ပအိၣ်ဒီးပထုကဖၣ်တနံၤ လၢပဒီပုၢ်ဝဲၢ်တဂၤဘၣ်တဂၤ လၢဘါထုကဖၣ်သကိးတၢ်အဂီၢ်မ့ၢ်ဂ့ၤ, ဒ်န့ၣ်အသိး ဟါခီ 4 နၣ်ရံၣ်အိၣ်ဒီး နွံဖးဖီတၢ်ဘူၣ်တၢ်ဘါ ပှဲၤမုာ်စ့ၢ်ကီး ဒီပုၢ်ဝဲၢ်မိၢ်ပၢ်ယွၤပှၤဂီၢ်မုၢ်ကိးဂၤဒဲးန့ၣ်လီၤ. ဒီးဆၢကတီၢ်နၣ်ရံၣ်ခဲအံၤ တချုးလၢပလဲၤဒံးလၢတၢ်ထုကဖၣ်ဒံးအီၤန့ၣ် ပကသးဝံၣ်အိၣ်လၢမ့ၢ်ဝဲဒၣ် ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14 မ့ၢ်ဝံၤဒီး ပကသးဝံၣ်တၢ်ထုကဖၣ်တၢ်သးဝံၣ်ထဲတဆၢဝံၤဒီး ဟ့ၣ်လီၤက့ၤတၢ်ဆၢကတီၢ် လၢပတၢ်အိၣ်ဖှိၣ်သရၣ် သရၣ်ဒိၣ်အစုပူၤလၢလၢပှဲၤပှဲၤန့ၣ်လီၤ. ခံကွဲးနီၣ်တၢ်အဆၢဒိၣ် 7 ဆၢဖိ 14, ပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤထံကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ တၢ်ထုကဖၣ်အဆၢကတီၢ်. ဘါထုကဖၣ်သကိး. အဘၣ်ပၢ်ဧၢ, ပစံးဘျုးနၤဒိၣ်မးန့ၣ်လီၤ. လၢဂီၤဂီၤအဆၢကတီၢ်ဒ်အံၤန့ၣ်, နမ့ၢ်ကစၢ်တဂၤလၢ ဒုးနဲၣ်ပှၤဒိတဲာ် လၢနလဲၤထီၣ်လၢကစၢၢ်ဒီခိၣ်, ဒီးကတိၤတၢ်ဒီးကစၢ်ယွၤလၢအမ့ၢ်နပၢ်လၢအမ့ၢ်ဒၣ်တၢ်ဟံးန့ၢ် နီၢ်သးတၢ်ဂံၢ်တၢ်ဘါလၢတၢ်လဲၤတၢ်အသိးန့ၣ်, တနံၤအံၤကစၢ်ဧၢ, ပဝဲသ့ၣ်တဖၣ်စ့ၢ်ကီး ပသ့ၣ်ညါ တၢ်လဲၤကျဲ လၢပကဘၣ်လဲၤတၢ်န့ၣ် သပှၢ်ကတၢၢ်တၢ်ကီတၢ်ခဲဒ်ကအိၣ်လီၤ. ဘၣ်ဆၣ် ပမ့ၢ်ကစၢ်ဖိမုၣ်ဖိခွါလၢ ကစၢ်အၢၣ်လီၤတၢ်ဒီးပှၤ လၢကစၢ်ယွၤအိၣ်ဒီးပှၤ အဃိတနံၤညါအံၤ ပဝဲလၢအလဲၤတၢ်သ့ၣ်တဖၣ် တလိၣ်လၢပသးဒ့ဒီဘၣ်. ပဝဲလၢအလဲၤတၢ်သ့ၣ်တဖၣ်အံၤ ကစၢ်ယွၤအိၣ်ဒီးအတၢ်တိာ်, ကစၢ်ယွၤအစုဆှၢပှၤ, တၢ်ကီတၢ်ခဲသ့ၣ်တဖၣ်အံၤခဲလၢာ်န့ၣ်အိၣ်ဒၣ်လၢကစၢ်ယွၤအဖီလာ်အဃိန့ၣ်, တနံၤညါအံၤမ်ပကလဲၤတၢ်ဒီးကစၢ်ယွၤ လၢတၢ်စံးဘျုး, လဲၤတၢ်ဒီးကစၢ်ယွၤလၢတၢ်အးလီၤသးလၢကစၢ်စုပူၤလၢာ်လၢာ်ဆ့ဆ့, ဒိၣ်ကတၢၢ်ကစၢ်သးဘိယွၤဧၢ, ပသ့ၣ်ညါ လၢပကစၢ်လၢအဲၣ်ပှၤအံၤန့ၣ် တဆှၢပှၤလၢတၢ်ဟးဂီၤနီတဘျီဘၣ်အဃိ တၢ်ဘျုးဒိၣ်မး လၢကစၢ်ယွၤအတၢ်ဆိၣ်ဂ့ၤ, ကစၢ်ယွၤအတၢ်အၢၣ်လီၤ ခီဖျိကစၢ်အကလုၢ်ကထါ, ဒီးတနံၤအံၤ ပစံးဘျုးက့ၤကစၢ်ယွၤ လၢပအိၣ်ဒီးပဒ့ခွါလၢပၢၤလီၢ်ဆ့ၣ်နီၤ ပအိၣ်စ့ၢ်ကီးဒီး ကစၢ်အဖိမုၣ်လၢတနံၤအံၤဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, ဒီးတကးဒံးဘၣ်ဖိမုၣ်လၢသးစံးထီၣ်ပတြၢၤကစၢ်ဒီး ပှၤလၢမၤသကိးတၢ်, ဒီးဒိၣ်ကတၢၢ်ဆၢကတီၢ်ခဲအံၤ ပဝဲသ့ၣ်တဖၣ်လၢပာ်ဖှိၣ်ဘါထုကဖၣ်သကိး လၢတၢ်သးတဖျၢၣ်ဃီကိးဒ်နီၢ်ဂၤဒဲးအံၤန့ၣ်, ယွၤကမၤတၢ်, ဒီးပကမၤသကိးတၢ်လီၤလးဒီးကစၢ်ယွၤအဂီၢ်န့ၣ်, ပျဲနသးစီဆှံဘိၣ်ဘံပၢပှၤမျးကယၤပှဲၤပှဲၤ, ဒီးတၢ်အိၣ်လၢကစၢ်ယွၤအမဲာ်ညါတနံၤညါအံၤ တမ့ၢ်ဒ်ပတၢ်ဆၢထံၣ်ယွၤအသိးတဂ့ၤ, ကမ့ၢ်ဒ်ကစၢ်ယွၤဆၢထံၣ်ပှၤ, ဒီးဒိၣ်ကတၢၢ်ကစၢ်ဧၢ, တနံၤညါအံၤတၢ်လၢအတြီကစၢ်ယွၤတၢ်ဆိၣ်ဂ့ၤကျဲ လၢအမ့ၢ်ဒၣ် တၢ်ပာ်ထီၣ်ထီသးမ့ၢ်ဂ့ၤ, ဒ်တၢ်ပာ်ကဖၢလၢသးမ့ၢ်ဂ့ၤ, သးလၢအိၣ်ဒီးတၢ်ဆိကမိၣ်ဆံးလီၤသးမ့ၢ်ဂ့ၤ, သးလၢစၢဃာ်ပှၤဂၤတၢ်ကမၣ်လၢအမ့ၢ်တၢ်ကယဲၢ်တၢ်တြီကစၢ်ယွၤတၢ်ဆိၣ်ဂ့ၤကျဲခဲလၢာ်ခဲဆ့န့ၣ်, သ့ၣ်ညါမ့ၢ်ဂ့ၤ တသ့ၣ်ညါမ့ၢ်ဂ့ၤခဲလၢာ် ပအးလီၤလၢကစၢ်စုပူၤလၢကစၢ်ကမၤယံာ်န့ၢ်ပှၤခဲလၢာ်ခဲဆ့ ကစၢ်ကနီၣ်ထီၣ်ခီထီၣ်ကွံာ်န့ၢ်ပှၤခဲလၢာ်, ဒီးအဒိၣ်ကတၢၢ်တၢ်ဃ့သကွံာ်ယၤတနံၤအံၤန့ၣ်, သုတမ့ၢ်ဒ်ပတၢ်ဃ့တဂ့ၤ မ့ၢ်တခီကမ့ၢ်ဝဲဒၣ်မျးကယၤပှဲၤပှဲၤ လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ် ကစၢ်ဧၢ, တူၢ်လိာ်တနံၤညါအံၤပတၢ်လုၢ်, ဒီးတနံၤညါအံၤ ပတၢ်ဒိးပၢဒိးဆှၢပသးလၢနၤန့ၣ်တက့ၢ်. ကစၢ်သးဘိယွၤဧၢ, တနံၤညါအံၤ ပစံးဘျုးနၤဒိၣ်မး လၢပအိၣ်ဒီးဒူၣ်ဖိထၢဖိလၢချုးန့ၢ်နံၣ်အိၣ်ဖျဲၣ် ချုးန့ၢ်တၢ်စံးဘျုးစံးဖှိၣ်, ပအိၣ်ဒီးတၢ်ခွဲးတၢ်ယာ်လၢပဝဲသ့ၣ်တဖၣ် ယွၤဟ့ၣ်ဒံးပှၤတၢ်မူအသါ, ပှၤကိးဂၤဒဲးမံမံဘၣ်ဘၣ်ဆၣ် ပှၤကိးဂၤဒဲးတပၢၢ်လီၤဘၣ်အဆၢကတီၢ်န့ၣ် ပဝဲဒုးပၢၢ်လီၤက့ၤပှၤ, ဒီးပအိၣ်ဘၣ်လၢတၢ်ဘူၣ်တၢ်ဘါသရိာ်စိမိၤပူၤ, ကစၢ်ဧၢ, တၢ်ဘျုးဒိၣ်မးလီၤ. တမ့ၢ်ထဲသရိာ်စိမိၤပူၤဧါ, ကစၢ်အဖိမုၣ်ဖိခွါတနီၤလၢယွၤအမဲာ်ညါလၢ Zoom meeting ပူၤ, လၢ Facebook Live Stream လၢ YouTube သ့ၣ်တဖၣ်အပူၤစ့ၢ်ကီးအဃိန့ၣ်လီၤ. ကစၢ်ဧၢ, တနံၤအံၤပစံးဘျုးနၤဒိၣ်မး လၢနဆှၢန့ၢ်ပှၤလၢနစု, ဒီးတမ့ၢ်ပက့ၤဆူလီၢ်ခံဘၣ်, မ့ၢ်ကီးပလဲၤတနံၤဘၣ်တနံၤ တုၤကဒီးလၢနွံဖးဖီ သၢနံၤ တနံၤအံၤပအိၣ်ဒီး ဂီၤထၢၣ်သၢတၢ်ဘူၣ်တၢ်ဘါ, ပအိၣ်စ့ၢ်ကီးဒီးတနံၤအံၤတၢ်ထုကဖၣ်ထးသွဲ, ပအိၣ်စ့ၢ်ကီးဒီးတနံၤအံၤသၢနံၤတၢ်ဘူၣ်တၢ်ဘါ, ဒီးပအိၣ်စ့ၢ်ကီးဒီးတၢ်အခွဲးအယာ်လၢလၢပှဲၤပှဲၤလၢပကသန့ၤပသးလၢယွၤ, ဒီးယွၤအလၤကပီၤကအိၣ်ဖျါထီၣ်အဃိတၢ်ဘျုးလီၤ. ကစၢ်သးဘိယွၤဧၢ, ဆိၣ်ဂ့ၤဘၣ်တနံၤညါအံၤ မုၢ်တနံၤလၢနတ့ဒ်အိၣ်ဒီးနဘျုးနဖှိၣ်အသီအသိးန့ၣ်, ပဝဲလၢအလဲၤတၢ်သ့ၣ်တဖၣ် ကစၢ်ဧၢ, ပကသူၣ်ဖှံသးညီလၢကစၢ်တၢ်ပၢတၢ်ဆှၢဖီလာ်, က ကသ့အီၤမၤစၢၤဘၣ်န့ၣ်တက့ၢ်. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါသ့ၣ်တဖၣ်လၢကစၢ်ယွၤပာ်လီၤန့ၢ်ပှၤ ဒ်နကလုၢ်ကထါအသိး, အိၣ်ဒီးတၢ်ယူးယီၣ်ပာ်ကဲလၢသူၣ်က့သးပှၢ်သ့ၣ်တဖၣ်အသိးန့ၣ် ပထံၣ်ဘၣ်ဖံဖံပှဲၤဖီ ဆိၣ်ဂ့ၤအီၤ ဒူၣ်ဖိထၢဖိလၢဘၣ်ထွဲဒီးဒီဖိမိၢ်ဖိခွါ ညါသ့ၣ်ဖီ ဒူၣ်ဖိထၢဖိသ့ၣ်တဖၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ဖံဖံလီၤအဲၣ်ထူဒီးဖု ဒူၣ်ဖိထၢဖိနကဆိၣ်ဂ့ၤအီၤ ဃုာ်ဒီးဖိလံၤလၢဘၣ်ထွဲဒီးခဲလၢာ်တကးဒံးဘၣ်, ယွၤပကစၢ်ဧၢ, ဆိၣ်ဂ့ၤဘၣ်ဖုပီဒီးဖံအစ့ ဒူၣ်ဖိထၢဖိ ဘၣ်ဘျုးဘၣ်ဆိၣ်လၢနၤ အိၣ်စ့ၢ်ကီးဒီး ညါလၢာ်သီ ဒူၣ်ဖိထၢဖိ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤသပှၢ်ပှၢ်, ထံၣ်ဘၣ်ဖုသရၣ်ဒိၣ်စိ ဘါထုကဖၣ်သကိးဒီးပဆၢဂ့ၤအီၤလၢကစၢ်ကဆိၣ်ဂ့ၤအီၤ တသီခံသီအံၤအတီၢ်ပူၤ အဝဲကဘၣ်လဲၤဟ့ၣ်တၢ်သိၣ်လိအိၣ်ဒံးဝဲဒၣ်လၢပီၣ်လဲၣ်တကပၤအဃိ နကဆိၣ်ဂ့ၤအီၤ, နကလဲၤဃုာ်တၢ်ဒီးအီၤ, နကအံးထွဲကွၢ်ထွဲပၢဆှၢတၢ်လဲၤတၢ်က့ၤဒီးတၢ်ဟ့ၣ်ခီဟ့ၣ်နီၤအဒိၣ်ကတၢၢ်ကအိၣ်ဆူၣ်ချ့, ယွၤပကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဖံဖံ ဖံဘဲဘါထုကဖၣ်လၢအအိၣ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ်, ပထံၣ်ဘၣ်စ့ၢ်ကီးဒ်ဖု Reverend စီၤဘီ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဖံဖံထူဂ့ၤ နကဆိၣ်ဂ့ၤအီၤ, ဖံဖံဖံ ကစၢ်ဖံဖံ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဃုာ်ဒီးကစၢ်သးဘိယွၤ ဘါထုကဖၣ်ဆၢဂ့ၤစ့ၢ်ကီးလၢပအိၣ်စ့ၢ်ကီးဒီး ပတံၤဒီမံၤပှၢ်ပိာ်မုၣ်လၢသးပှၢ်ဆၢကတီၢ်, ဒီးတကးဒံးဘၣ် ဖံဖံစ့လူၣ်ပထံၣ်ဘၣ်အီၤ အိၣ်ဒီးမဲာ်မုာ်နါစၢဃိ ပသးခုကစၢ်လၢသးပှၢ်ဆၢကတီၢ် ဟ့ၣ်အီၤတၢ်ဂံၢ်တၢ်ဘါ မၤထူဖီဒိၣ်ပၢ် နကဆိၣ်ဂ့ၤအီၤတကးဒံးဘၣ်, ဆိၣ်ဂ့ၤဘၣ်စ့ၢ်ကီးဒ်ကစၢ်ဖိမုၣ်ဖိခွါလၢဘူၣ်သကိးဘါသကိးတၢ်ဒီးပှၤလၢမၤနိမံၤပှၢ်ပိာ်မုၣ်ပိာ်ခွါပၢ်လၢသးပှၢ်ဆၢကတီၢ် ဃုာ်ဒီးကစၢ်သးဘိယွၤဧၢ, ဆၢဂ့ၤဘၣ်စ့ၢ်ကီးဒ်ပဒီပုၢ်ဝဲၢ်အဲၣ်တၢ်မုာ်အမိၢ်, ကစၢ်ဧၢ, ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် လၢဘူၣ်သကိးဘါသကိးတၢ်ဒီးပှၤလၢပထံၣ်ဘၣ်လၢ Zoom meeting ပူၤ လၢ Facebook Live Stream နကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဖံအ့ဖြ့ၣ်မိၢ် ပထံၣ်ဘၣ်ဘါသကိးတၢ်ဒီးပှၤ နကဟ့ၣ်အီၤတၢ်ဂံၢ်တၢ်ဘါ, ယွၤပကစၢ်ဧၢ, ဖံခရံာ်မ့ၢ် အဖံရ့ခၣ် နကဆိၣ်ဂ့ၤအီၤ, ဖုမၤမၤ ဖု Isaac နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ဃုာ်ဒီးပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးဖုဖိကစၢ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, လၢအိၣ်ဒီးစံးကဲအံၤတၢ်ဆူးတၢ်ဆါအံၤ ဒီးဂီၤကလံၤတၢ်ဆူးတၢ်ဆါလၢမၤတံာ်တာ်အီၤ, ပအိၣ်စ့ၢ်ကီးဒီးဖံဆါဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ပူၤပိာ်မုၣ်ဘၣ် လၢပူၤလီၤ. ဘါထုကဖၣ်လၢကစၢ်ကဘၣ်ဘျါက့ၤ, ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဖံမ့ၢ်ရံၤလၢမ့ၢ်အစီၤဝါအမါ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ, ပအိၣ်စ့ၢ်ကီးဒီးဖံမုၢ်ကၠိ ဘါထုကဖၣ်လၢအဂီၢ်လီၤ. လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဘါထုကဖၣ်ဆၢဂ့ၤစ့ၢ်ကီး Aunty Mary နကဆိၣ်ဂ့ၤဝဲသ့ၣ်တဖၣ်လၢသးပှၢ်ဆၢကတီၢ် ပအိၣ်ဆူၣ်ချ့ထံၣ်ဘၣ်ဖိမုၣ်ဖိခွါသ့ၣ်တဖၣ်လဲၤဒၣ်တၢ်မ့ၢ်တၢ်တီ, ညါသရၣ်မုၣ်အ့ဆိၣ်ဘါသကိးတၢ်ဒီးပှၤကိးမုၢ်လီၤ ဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုသရၣ်မၤကူ ဖုသရၣ်မုၣ်ဖီဘီရှဲ နကဆိၣ်ဂ့ၤအီၤ လၢသးပှၢ်ဆၢကတီၢ်တဂၤဖံ ပထံၣ်ဘၣ်ပညါဟုမိၢ်ဘါသကိးတၢ်ဒီးပှၤကိးမုၢ်လီၤ နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤစ့ၢ်ကီး, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးညါအဲၣ်ထံကီၢ်မိၢ် ပဆၢဂ့ၤအီၤလၢတၢ်ထုကဖၣ်လီၤ. ကစၢ်ဧၢ, အိၣ်ဒီးသွံၣ်ထီၣ်တၢ်ဆူးတၢ်ဆါ ဘၣ်ဆၣ်အဝဲမ့ၢ်ပှၤလၢပာ်သးပ့ၤနီၣ်သးတၢ်ဆူးတၢ်ဆါခဲလၢာ်ဒီးတၢ်အိၣ်မူလၢအလဲၤတၢ်ဆူညါအံၤ အဝဲပာ်လီၤသးလၢကမ့ၢ်ဒၣ်တၢ်စံးဘျုးစံးထီၣ်ပတြၢၤယွၤလီၤ. အဃိပထံၣ်ဘၣ်အိၣ်သကိးတၢ်ဒီးပှၤကိးမုၢ်လၢတၢ်ဘူၣ်တၢ်ဘါလီၤ. နကဆိၣ်ဂ့ၤဘၣ်စ့ၢ်ကီးထံသဝီလ့ပၢ် နကဟ့ၣ်အီၤတၢ်ဂံၢ်တၢ်ဘါ, ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးပိာ်တ့တိာ်ဖုဖံသ့ၣ်တဖၣ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ကစၢ်ဧၢ, အဝဲသ့ၣ်အိၣ်ဒီးတၢ်ဂံၢ်စၢ်ဘါစၢ်လၢနၤကလံၤထီၣ်တနၢ်ဟူတၢ်ဂ့ၤဘၣ် နကဆိၣ်ဂ့ၤသ့ၣ်ကိးဂၤဒဲး ပိာ်တ့တိာ်အမိၢ်လၢအိၣ်ဒီးအသူၣ်ဃ့ထီဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်လၢပအိၣ်ဒီးညါဖီဘျုးသ့မိၢ်အမိၢ် ကစၢ်သးဘါထုကဖၣ်လၢဖံသးပှၢ်အဂီၢ်လီၤ. 90 ဘျဲၣ်လံ နကဆိၣ်ဂ့ၤအီၤ ကအိၣ်ဆူၣ်ချ့တကးဒံးဘၣ် ပစံးဘျုးနၤဒိၣ်မး လၢအဝဲကစၢ်အဘျုးအဖှိၣ်အဃိ ပှဲၤဂံၢ်ပှဲၤဘါ ဘၣ်ဘျုးဘၣ်ဆိၣ်လၢနၤ တကးဒံးဘၣ် ကစၢ်သးဘိယွၤဧၢ, ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢသူၣ်က့သးပှၢ်အတီၢ်လၢမ့ၢ်ကဲဒိၣ်အမိၢ် ကစၢ်သးဘိ နကဆိၣ်ဂ့ၤအီၤ ဒ်န့ၣ်အသိး မၤပိာ်ပၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီးဒ် တီကလုၢ်ထူဖံ ဖံအိၣ်ဒီးအစုခုၣ်ခီၣ်ခုၣ် ဘါထုကဖၣ်လၢအဂီၢ် ဒ်န့ၣ်အသိး မၤပူပူၤယံာ်ဖံသးပှၢ် ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤဘၣ်မၤပူမိၢ် ပထံၣ်ဘၣ်ကိးမုၢ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ ညါမိၢ် နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးလၢနၤ ဆိၣ်ဂ့ၤဘၣ်စ့ၢ်ကီး ညါတဘိ ကစၢ်အိၣ်မ့ၢ်ခိၣ်နၢ်သ့ၣ်တဖၣ်လၢလီၤကွၢ်ဒိၣ်မးလီၤ. ပကွၢ်လၢနီၢ်ခိအသးမ့ၢ်ပှၢ်ထီၣ်ပှၢ်ထီၣ်ဘၣ်ဆၣ် အဝဲသ့ၣ်လၢတၢ်ဘူၣ်တၢ်ဘါဒီးတၢ်ရ့ဒီးကစၢ် အဝဲသ့ၣ်ဖျါသံကစဲးဒၣ်ထီဘိလၢပတၢ်မ့ၢ်ပှၤသ့ၣ်တဖၣ်လၢကဲထီၣ်ဒိၣ်ထီၣ်ထီတကး ဖုစတဲပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ, ဃုာ်ဒီးပအိၣ်ဒီးဖံချၢၣ်ဘါထုကဖၣ် ကစၢ်နကဆိၣ်ဂ့ၤအီၤ နကအံးထွဲကွၢ်ထွဲပၢဆှၢအီၤ, ဒီးတကးဒံးဘၣ်ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ပတံၤလၢအမဲာ်တံၤလူၤမီၢ်ဘါထုကဖၣ်လၢအဂီၢ်လီၤ. ကစၢ်သးဘိယွၤခီၣ်လ့ၢ်ခိၣ်ဆါ ခိၣ်သးဃံဆါတဂၤ ကစၢ်ကမၤဘျါက့ၤတကး ပဆၢဂ့ၤဘၣ်ဖံတံၤယုၢ်န့ၣ်အဖိပၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးတံၤအ့ဒြူပၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးနၤ 80 ဘျဲၣ်လံ နကစၢ်ညါအ့ဒြူမိၢ် နကဆိၣ်ဂ့ၤအီၤ ဆၢဂ့ၤဘၣ်ဖံဆၢဖိမုၣ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီး ကၠီထံမိၢ်လၢသးပှၢ်ဆၢကတီၢ်ဆိၣ်ဂ့ၤအီၤ, ပနၢ်ဟူဘၣ်စ့ၢ်ကီးလၢညါမိၢ်ပှဲၤမိၢ် အဝဲဒၣ်လီၤဃံၤဒီးဘၣ်ဒိဘၣ်ထံးစ့ၢ်ကီး ဘါထုကဖၣ်လၢအဝဲဒၣ်အီၤ တံၤမိၢ်ပှဲၤပၢ် နကဆိၣ်ဂ့ၤအီၤ နကဟ့ၣ်တၢ်ဂံၢ်တၢ်ဘါ ခီဖျိသးလၢနၤစ့ၢ်ကီးန့ၣ်တက့ၢ်. ဆိၣ်ဂ့ၤဘၣ်စ့ၢ်ကီးဒ်ပအိၣ်ဒီးသရၣ်ဆါမိၢ်လၢသးပှၢ်ဆၢကတီၢ်, ပဆၢဂ့ၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး မၤစၢ်သး ပတံၤခ့ၣ်ကၠံပၢ် ဘါထုကဖၣ်လၢအဝဲဒၣ်အဂီၢ်လီၤ. ကစၢ်သးဘိဝဲစ့ၢ်ကီးဒီးအကပၤတခါ မၤသးတဆံးတက့ၢ်ဒီးသွံၣ်ထီၣ်တၢ်ဆူးတၢ်ဆါ ကစၢ်နကမၤဘျါက့ၤ ပဆၢဂ့ၤဘၣ်စ့ၢ်ကီး လီၤဆီဒၣ်တၢ် ပအိၣ်စ့ၢ်ကီးဒီး ဖံအဲၣ်မူမိၢ် ကစၢ်နဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢကတီၢ် စီၤခုၣ်အမိၢ် နကဆိၣ်ဂ့ၤအီၤ တကးဒံးဘၣ် သရၣ်မုၣ်ကဟးဖီမိၢ်ပၢ်သ့ၣ်တဖၣ် ပထံၣ်ဘါသကိးတၢ်ဒီးပှၤ နကဆိၣ်ဂ့ၤအီၤ, ဒ်န့ၣ်အသိးသရၣ်ကန့ၢ်လံာ်စ့အမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ယွၤပကစၢ်ဧၢ ပဆၢဘၣ်စ့ၢ်ကီးဒ် မၤမုၢ်ဆံးမုၢ်ပှၢ်ပိာ်မုၣ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဆိၣ်ဂ့ၤဘၣ်စ့ၢ်ကီးတံၤသကိးဘံထူ ဒ်မ့ၢ်တၢ်ပှၤပၢၤလီၢ်ဆ့ၣ်နီၤလီၤ. အိၣ်လၢသးပှၢ်ဆၢကတီၢ် ခိၣ်လၢဆှၢတၢ်ဆူးတၢ်ဆါ မၤတံာ်တာ်ကစၢ်ကမၤဘျါက့ၤ နမ့ၢ်တၢ်ဂ့ၤဖု တၢ်ဂံၢ်တၢ်ဘါအိၣ်ဒီးဆံးကဲအံၤတၢ်ဆူးတၢ်ဆါ ဘါထုကဖၣ်စ့ၢ်ကီး လၢပအိၣ်ဒီးညါဘဲလီၤ. အဝဲအိၣ်လၢကၠိကရၢၢ်ခါဒ်တလီၤတူာ်နီတဘျီလၢတၢ်ရ့ဒီးကစၢ် နကဆိၣ်ဂ့ၤက့ၤဘၣ်အိၣ်ကသံၣ်အိၣ်ကသီ, နကဆိၣ်ဂ့ၤစ့ၢ်ကီးဒ်တံၤသရၣ်ဖိလ့ၣ်ဒီမါခံဂၤလၢာ်လၢသးပှၢ်ဆၢကတီၢ် ဆိၣ်ဂ့ၤအီၤ သရၣ်ဘံယၤမ့ၣ်အမိၢ် ဘါထုကဖၣ်လၢအဂီၢ်လီၤ. နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပအိၣ်ဒီး သရၣ်မုၣ်ထံမူအမိၢ်သးပှၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, နကဆိၣ်ဂ့ၤဘၣ်စ့ၢ်ကီးဒ် ညါအဲၣ်ၡံဝါမိၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ဟ့ၣ်အီၤတၢ်ဆိၣ်ချ့ ဟ့ၣ်အီၤတၢ်ဂံၢ်တၢ်ဘါ ဒ်သိးပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် လီၤဆီဒၣ်တၢ်ဖံပဲထူမိၢ် ဘါထုကဖၣ်လၢအဂီၢ် နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ, ပဆၢဂ့ၤဘၣ်စ့ၢ်ကီးဒ်ဖုစီၤရံ, ကစၢ်သးဘိယွၤဧၢ ပထံၣ်ဘၣ်ဝဲသူၣ်စူၤသးစူၤ လၢကစၢ်သးဘိယွၤဧၢ လၢကစၢ်အဂီၢ်တကးဒံးဘၣ် အဝဲဒၣ်ပသိၣ်ပုၢ်ထံအိၣ်တခါအံၤ ကစၢ်ကမၤဘျါက့ၤ ကအိၣ်ဆူၣ်ချ့ဒီးဖုလၢဘၣ်ထွဲဒီးခဲလၢာ်ခဲဆ့ ဒ်န့ၣ်အသိး ပဆၢဂ့ၤဘၣ်စ့ၢ်ကီးဒ် ပအိၣ်ဒီးသရၣ်စၢ်စံလိပၢ်လၢသးပှၢ်ဆၢကတီၢ် နကဆိၣ်ဂ့ၤအီၤ, ကစၢ်ဧၢ အဝဲကလံၤမၤတံာ်တာ်အီၤတကထြၢ အိၣ်ဒီးကလံၤတၢ်ဂံၢ်စၢ်ဘါစၢ်တကထြၢ ဆိၣ်ဂ့ၤအီၤ ဒီးဖိလၢအံးထွဲကွၢ်ထွဲ ဆိၣ်ဂ့ၤအီၤ သရၣ်မုၣ်စံးစံးကၠီမိၢ်ပၢ်လၢသးပှၢ်ဆၢကတီၢ် အိၣ်ဒီးအဲၣ်ဖိဖံလၢသးပှၢ်ဆၢကတီၢ် ဆိၣ်ဂ့ၤအီၤ တကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် တံၤဘုစဲးမံၤပှၤပိာ်မုၣ် နကဆိၣ်ဂ့ၤအီၤ, ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ်လၢအိၣ်လၢကစၢ်မဲာ်ညါလၢတယဲ ဘူၣ်သကိးဘါသကိးတၢ်ဒီးပှၤ ပဆၢဂ့ၤအီၤ နကဆိၣ်ဂ့ၤဘၣ်စ့ၢ်ကီးဒ် အါန့ၢ်အါရှါ အဝဲကလံၤမၤတံာ်တာ်အီၤယံာ်လံ ဆိၣ်ဂ့ၤဒီးမၤစၢၤဘၣ် ဝၤသးဘိလၢအံးထွဲကွၢ်ထွဲအီၤ တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးညါစံးဘၣ်မိၢ် အဝဲအိၣ်ဒီးသွံၣ်ထီၣ်တၢ်ဆူးတၢ်ဆါလၢမၤတံာ်တာ်တကးဒံးဘၣ် အိၣ်စ့ၢ်ကီးဒီးအဒိၣ်မုၢ်လၢမ့ၢ်တံၤန့ၣ်ရူအမံၤပှၤပိာ်မုၣ် နကဆိၣ်ဂ့ၤအီၤ ဟ့ၣ်အီၤတၢ်ဂံၢ်တၢ်ဘါလၢသးပှၢ်ဆၢ ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်ဖံအမလ့ၣ်ဖံ ကစၢ်အဝဲ 90 နံၣ် နကဟ့ၣ်အီၤတၢ်ဂံၢ်တၢ်ဘါ ကအိၣ်ဆူၣ်ချ့ ဒီးကမ့ၢ်ပှၤလၢအနီၢ်သးဂ့ၤဂ့ၤကလဲာ်ဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးဒ် ပတံၤလံၤဖိဒိၣ်အမိၢ်သးပှၢ် နကဆိၣ်ဂ့ၤအီၤ ဆိၣ်ဂ့ၤဘၣ်အလံၤမုၣ်ဖိ ဘါထုကဖၣ်လၢအဂီၢ်လီၤ နကဆိၣ်ဂ့ၤအီၤန့ၣ်တက့ၢ်. ကစၢ်သးကအိၣ်ဆူၣ်ချ့ဒီးက့ၤဒီးတၢ်ဘၣ်လီၤဘၣ်စး ကမၤသးဆူညါထံဖီ ဘါထုကဖၣ်လၢအဂီၢ်လီၤ အဝဲဘၣ်ထီဃာ်အသးလၢစဲး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်ဖုပိာ်မုၣ်လၢကလံၤမၤတံာ်တာ်အီၤ ဒ်န့ၣ်အသိးယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး သူၣ်က့သးပှၢ်သ့ၣ်တဖၣ် တၢ်အဲၣ်ဖိမိၢ် နကဆိၣ်ဂ့ၤအီၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤ ပဆၢဂ့ၤဘၣ်စ့ၢ်ကီး တံၤသကိးဖးလံာ်မုၢ်အပိာ်မုၣ်ဖံ ကဲထီၣ်ဒိၣ်ထီၣ်ထီဒိၣ်မးလီၤ ဟးတသ့ဘၣ်တွံၢ်ဒၣ်အခံလီၤ. ဘၣ်ဆၣ်လၢတၢ်ဘူၣ်တၢ်ဘါလၢဟံၣ်မ့ၢ်ဂ့ၤ, တၢ်ဘူၣ်တၢ်ဘါတဘျီတဘျီတလီၤတူာ်လီၤဖျဲးနီတဘျီ အဃိသးလၢ ကစၢ်ယွၤလၢအိၣ်ဒီးဖံကလီၤကဒုဘၣ်လၢပဝဲဖိလံၤသ့ၣ်တဖၣ်အသိးစ့ၢ်ကီး, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤတၢ်ကဒုလၢကလံၤမၤတံာ်တာ်အီၤ နကဆိၣ်ဂ့ၤအီၤ ကစၢ်ဖံဖီဂ့ၤ ဘါထုကဖၣ်လၢအဂီၢ် ဘါခီဖျိသးလၢနၤ အဝဲကလံၤမၤတံာ်တာ်လၢ 80 ဘျဲၣ်မး နကဆိၣ်ဂ့ၤအီၤ ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးတံၤဖိကဲပၤ နကဆိၣ်ဂ့ၤအီၤ ဘါထုကဖၣ်လၢတံၤအဲၣ်ဝါ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိနၤ ဆိၣ်ဂ့ၤဘၣ်ဖံခုလၢကလံၤမၤတံာ်တာ်အီၤ တကးဖံဖီဒိၣ် ဘါထုကဖၣ်လၢအဂီၢ်လီၤ. ကစၢ်သးနကဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးသူၣ်က့သးပှၢ်သ့ၣ်တဖၣ် တၢ်ဝါမိၢ်ပၢ် နကဆိၣ်ဂ့ၤအီၤလၢသးပှၢ်ဆၢကတီၢ် ဒီးတကးဒံးဘၣ်ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ်ပအိၣ်ဒီးသူၣ်က့သးပှၢ်သ့ၣ်တဖၣ်လၢကစၢ်မဲာ်ညါ ဖံသီထူ ဒုးကဆှၢအီၤ နကဲတၢ်အဲၣ်တၢ်ဘါ, ဖံလူဝ့ၢ်ဒီးဒူၣ်ဖိထၢဖိ, ဖံမိၢ်ကၠံဒီးဒူၣ်ဖိထၢဖိသ့ၣ်တဖၣ်မ့ၢ် ကစၢ်သးဝံၣ် နကဆှၢဒီးမၤစၢၤဘၣ်စ့ၢ်ကီးဒ်ပအိၣ်စ့ၢ်ကီးဒီး ကစၢ်ဖိမုၣ်ခွါသူၣ်က့သးဖံဆးဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤတကးဒံးဘၣ် ယွၤပကစၢ်ဧၢ, ပဆၢဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသူၣ်က့သးပှၢ်တီၤသ့ၣ်တဖၣ် လၢဘူၣ်သကိးဘါသကိးဒီးပှၤသးမုာ်အမူ နကဆှၢအီၤဒီးတကးဒံးဘၣ် ယွၤပကစၢ်ဧၢ, ဆှၢဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤသူၣ်က့သးပှၢ်သ့ၣ်တဖၣ်ကိးဂၤဒဲး နကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ပှဲၤပှဲၤဘၣ်ဘၣ်ဘျုးဘၣ်ဆိၣ်လၢနၤန့ၣ်တက့ၢ်. ကစၢ်ဧၢ, ပဆၢဂ့ၤဆၢဝါအဝဲသ့ၣ်တဖၣ်ဝံၤဒီး ပအဲၣ်ဒိးဘါထုကဖၣ်ဆၢဂ့ၤစ့ၢ်ကီး တနံၤညါအံၤကစၢ်ဖိမုၣ်ခွါလၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ လီၤဆီဒၣ်တၢ်သရၣ်မုၣ်ဝါ အဝဲဒၣ်ကစၢ်သးကိးမုၢ်ဂီၤဒဲး ပထံၣ်ဘၣ်လၢတၢ်ဘူၣ်တၢ်ဘါ ဘါသကိးတၢ်ဒီးပှၤစ့ၢ်ကီးလီၤ. ပိာ်သးမ့ၢ်ဒၣ်အပျိၢ်ဆါလီၤ. ဘၣ်ပာ်ဃာ်ကဘၣ်မ့ၢ်မ့ၢ်လီၤအဃိ ဘါထုကဖၣ်လၢအဝဲဒၣ်အဂီၢ်ဒီး ခဲအံၤလဲၤလီၤလၢဝ့ၢ်တကူၣ် ကမ့ၢ်ဒၣ်လၢအပျိၢ်တခါအံၤအဃံတၢ်ဂံၢ်စၢ်ဘါစၢ်လီၤ. အဃိကစၢ်ဧၢ, တနံၤအံၤဘါထုကဖၣ်လၢနကဆိၣ်ဂ့ၤဘၣ်သရၣ်မုၣ်ဝါ ပျိၢ်တၢ်ဆူးတၢ်ဆါ ပျိၢ်အဆါတၢ်ခဲလၢာ်အံၤကစၢ်ဧၢ, လၢပှၤနစၤရ့းဖိယ့ၣ်ၡူးခရံာ်မံၤဒ်နမၤဘျၢထီၣ်က့ၤ ပိာ်မုၣ်တဂၤလၢပျိၢ်တကူဖးယံာ်တ့ၢ်တဂၤအံၤ လၢပှၤနစၤရ့းဖိယ့ၣ်ၡူးခရံာ်မံၤန့ၣ်ကစၢ်ဧၢ, ပနာ်လၢကစၢ်ကမၤဘျါက့ၤ သရၣ်မုၣ်တဂၤအံၤ ပျိၢ်တၢ်ဆူးတၢ်ဆါလၢမၤတံာ်တာ်အီၤ ဒီးပအိၣ်စ့ၢ်ကီးဒီးကစၢ်ဧၢ, တနံၤညါအံၤပဒီပုၢ်ဝဲၢ် Arena 2 ကစၢ်သးဘိယွၤအိၣ်သၢနွံလံ အဝဲဒၣ်သၢလါလံ အိၣ်ဒီးတၢ်ဘၣ်တမုာ် မၤတံာ်တာ်အီၤအဃိ ဘါထုကဖၣ်ညါ Daniel ထူ ဒူၣ်ဖိထၢဖိခဲလၢာ်ခဲဆ့ နကဆိၣ်ဂ့ၤအီၤကဘၣ်ဆိၣ်ဂ့ၤလၢနၤဒီးအဝဲသ့ၣ်ဘါသကိးတၢ်ဒီးပှၤကိးမုၢ်ဂီၤလီၤ. နကဆိၣ်ဂ့ၤဘၣ်အီၤဖိမုၣ်တဂၤအံၤ ကအိၣ်ဆူၣ်ချ့ထီၣ်ဃ့ ဒီးဘၣ်ဘျုးဘၣ်ဆိၣ်လၢနၤ ပှဲၤဂံၢ်ပှဲၤဘါက့ၤတၢ်ဘၣ်လီၤဘၣ်စးခဲလၢာ်ကမၤသးဂ့ၤဒ်လဲၣ်. ကစၢ်ခ့ပဒီပုၢ်ဝဲၢ်တနီၤနီၤ ပထံၣ်ဘၣ်လၢလဲၤဖံးလဲၤမၤထံအကီၢ် ဘၣ်ကွၢ်ဆၢၣ်မဲာ်ဒီး Omicron မျိုးကွဲသ့ၣ်တဖၣ်အဃိ ဘါထုကဖၣ်ဒီးဒီးသ့ၣ်တဖၣ်ကိးဂၤဒဲး ဆိၣ်ဂ့ၤအီၤန့ၣ်တက့ၢ်. ကစၢ်ဧၢ, ပအိၣ်စ့ၢ်ကီးဒီး ဖံးဒ့ခွါ Arlene Tech လၢအဝဲဒၣ်ဘၣ်ဒိဘၣ်ထံးလၢအစုဘၣ်ကွၢ်ဒီးဘၣ်အိၣ်လၢတၢ်ဆါဟံၣ် ပနာ်လၢတနံၤညါအံၤဒ်ကမ့ၢ်လၢလီၢ်ခံလီၤ. အဃိဒီးခဲက့ၤလီၤက့ၤ နကဆိၣ်ဂ့ၤအီၤပတံၤသရၣ် Diamond T ခဲအံၤဘၣ်ဟံးဒၣ် dressing အဖၢလီၤအဃိ ဘါထုကဖၣ်လၢအဝဲဒၣ်ဂီၤပူၤလီၢ်ပူၤကျဲသ့ၣ်တဖၣ် ကဘျါက့ၤဂ့ၤဘၣ်ဘၣ် မၤလၤကပီၤနၤဆူညါ ဘါထုကဖၣ်လၢပတံၤစၢ်သ့ လၢမ့ၢ်ပရၢ်စံလွဲအပၢ်လီၤ. ကစၢ်သးအဝဲဒ်ကစၢ် ကအိၣ်ဒီးတၢ်တိာ်တခါခါလၢအဝဲအဂီၢ်လီၤ. အဂ့ၢ်လၢပှၤအါဂၤတမုၢ်လၢ်လၢနစးဘၣ်ဆံးတထီၣ်တၢ်တထီၣ်လၢၤဘၣ်. ဘၣ်ဆၣ်တၢ်ထုကဖၣ်အဃိ အဝဲမူခဲအိၣ်လၢတၢ်ဆါဟံၣ် ဒီးကစၢ်ဧၢ, အဖၢဒ်ယံာ်ဖျ့ဖးဒိၣ်ကံလီၤ. ကစၢ်သးဘိယွၤ ပကွၢ်ဒီးပသးကညီၤလီၤ. ဘၣ်ဆၣ်တနံၤညါအံၤ ကစၢ်တၢ်သးကညီၤဒိၣ်န့ၢ်ဒံးပဝဲသ့ၣ်တဖၣ်အဃိ ပကွၢ်မဲာ် ဆိၣ်ဂ့ၤအီၤဒီးကအိၣ်ဆူၣ်ချ့ထီၣ်က့ၤ ယွၤပကစၢ်မ့ၢ်က့ၤတၢ်အုၣ်သးနီၢ်နီၢ် ဘါထုကဖၣ်သရၣ်မူသီဖီအမိၢ်အဝဲစ့ၢ်ကီး လဲၤခီဖျိဝဲဒၣ်တၢ်ကွဲးတၢ်ကါအဘျီတကၢ်လၢၤဘၣ်. ဘါထုကဖၣ်လၢပညါထြုကံစ့လးအဂီၢ်စ့ၢ်ကီးလၢနကဟ့ၣ်အီၤတၢ်ဂံၢ်တၢ်ဘါဒီးကအိၣ်ဆူၣ်ချ့ထီၣ်က့ၤအီၤမၤစၢၤဘၣ်န့ၣ်တက့ၢ်. ယွၤပကစၢ်သးဘိ ဘါထုကဖၣ်စ့ၢ်ကီးလၢတနံၤအံၤကစၢ်ဖိမုၣ်ခွါ လၢဘၣ်ဆူးဘၣ်ဆါလၢအိၣ်ဒီးပှၤလၢကၠိပြၢၤ ပုၢ်ဒ့ခွါအဲၣ်ထုးတီၤ ဘါထုကဖၣ်လၢအဂီၢ်လီၤ. အဝဲတဘၣ်ကွၢ်ဆၢၣ်မဲာ်ဒီးသွံၣ်တၢ်ဂံၢ်စၢ်ဘါစၢ်လီၤ. ဒီးဘၣ်လဲၤသွံၣ်ကိးမုၢ်လါဒဲး ဖိခွါ Sunshine ဘါထုကဖၣ်လၢအမ့ၢ်ခရံာ်အသွံၣ်စီဆှံ လၢအပှ့ၤက့ၤပတၢ်ဒဲးဘးဒီးစိာ်ကွံာ်တၢ်ဆူးတၢ်ဆါအံၤ ကစၢ်ကမၤဘျါက့ၤဖိခွါသ့ၣ်တဖၣ်အံၤဒီး အဝဲသ့ၣ်တဖၣ်တမ့ၢ်ထဲပဘါလၢတၢ်နာ်တခီတၢၤဘၣ်. အဝဲသ့ၣ်စ့ၢ်ကီးကနာ်ဝဲဒၣ်သပှၢ်ပှၢ်လၢတနံၤအံၤ ကစၢ်ယွၤကမၤတၢ်လၢအဝဲသ့ၣ်အဂီၢ်ဒီးကဘျါက့ၤဒီးကဲထီၣ်တၢ်အသီဒီးတၢ်အုၣ်သးလၢအဂီၢ်မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ပဆၢဂ့ၤဘၣ်စ့ၢ်ကီးဒ် တနံၤညါအံၤကစၢ်ဖိမုၣ်ဖိခွါသ့ၣ်တဖၣ် လၢအိၣ်လၢကစၢ်ခီၣ်ထံးမဲာ်ညါ လၢအိၣ်လၢတၢ်ဆါဟံၣ်မ့ၢ်ဂ့ၤ, ဘၣ်ဆူးဘၣ်ဆါမ့ၢ်ဂ့ၤ, ဘၣ်ကွဲးဘၣ်ကါမ့ၢ်ဂ့ၤခဲလၢာ် ပအးလီၤလၢကစၢ်စုပူၤလၢယွၤအလၤကပီၤကအိၣ်ဖျါထီၣ်, ဒီးကစၢ်ကမၤဘျါက့ၤအဝဲသ့ၣ်တဖၣ်အတၢ်ဆူးတၢ်ဆါခီဖျိပှၤနစၤရ့းဖိယ့ၣ်ၡူးခရံာ်အမံၤန့ၣ်တက့ၢ်. ပစံးဘျုးကစၢ်ယွၤဒိၣ်မးလၢပအိၣ်ဒီး ပကစၢ်ကတဲာ်ကတီၤန့ၢ်ပှၤလၢ ပသ့ၣ်ညါသ့ၣ်ခီတနီၤ, လီၤဆီဒၣ်တၢ် ပလဲၤဘီၣ်တနီၤလၢကစၢ်သးဝံၣ်နဟ့ၣ်သးချံသးစဲးသွဲၣ် ပဒ့မုၣ် သရၣ်မုၣ်ဒဲနစ့ တကးဒံးဘၣ်ပအိၣ်ဒီးသရၣ်မုၣ်အဲၣ်ဖီထူ, တကးဒံးပအိၣ်ဒီးသရၣ်မုၣ်ဂ့ၤထူ, တကးဒံးဘၣ်ပအိၣ်ဒီးဖိမုၣ်မီၢ်တဂၢ ကစၢ်သးဝံၣ်နကဆိၣ်ဂ့ၤဘၣ်စ့ၢ်ကီးဒ် မၠါဖီမုၢ်သ့ၣ်မုၢ်အလံၤမုၣ်တဂၤစ့ၢ်ကီး ပနာ်လၢအဝဲဒၣ်ကအိၣ်ဖျဲၣ်လံ ကစၢ်ဧၢ, အဝဲသ့ၣ်တုၤဆၢကတီၢ်ဘၣ်ကထံၣ်ဘၣ်အဖိမဲာ်ပှဲၤဒီးတၢ်အိၣ်ဆူၣ်အိၣ်ချ့ဒီးက့ၤဂီၤဘၣ်အိၣ်ဆူၣ်အိၣ်ချ့ဘၣ်ဘျုးဘၣ်ဆိၣ်လၢနၤ, ဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်ဒီးဒူၣ်ဖိထၢဖိလၢဘူၣ်သကိးဘါသကိးတၢ်ဒီးပှၤအကျါတနီၤ ကစၢ်သးမ့ၢ်ကသံၣ်သရၣ်ဒူၣ်ဖိထၢဖိသ့ၣ်တဖၣ်ဆိၣ်ဂ့ၤအီၤ ဒ် တၢ်ဆိကမိၣ်ခဲလၢာ်ဒီးတၢ်ကူစါဘျါယွၤအလၤကပီၤခိၣ်ဖျါထီၣ် ဆိၣ်ဂ့ၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢပဖိမုၣ် လၢအမ့ၢ်ဒၣ် သရၣ်မုၣ်ဝ့စၢ်အဖိမုၣ်ဆံးဖိ ကစၢ်သးဘိယွၤဧၢ, အဝဲအိၣ်ဒံးဒၣ်ခံလါဘျဲၣ်ဘျဲၣ်လီၤ. ကစၢ်သးဘိယွၤဧၢ, အခဲအံၤပသ့ၣ်ညါလၢအိၣ်နုၢ်ထံတန့ၢ်ဘၣ် ဘၣ်အိၣ်တၢ်နုၢ်ထံ ဘါထုကဖၣ်လၢအဝဲဒၣ်အဂီၢ်, ဒီးတၢ်အီၣ်တၢ်အီလၢအီၣ်ဝဲသ့ၣ်တဖၣ်အံၤ အီၣ်ဝဲဖဲအန့ၣ်န့ၣ် ကစၢ်ကဲကဲဘါကဲထီၣ်ခိၣ်ဆူၣ်ချ့ဒီးကစၢ်ကဟ့ၣ်သါ ဖိတဂၤအံၤလၢအမ့ၢ်ဒၣ်ကစၢ်တၢ်ဆိၣ်ဂ့ၤ ဒီးခိၣ်ဆူၣ်ချ့အဂီၢ် မၤစၢၤဘၣ်န့ၣ်တက့ၢ်. ပဝဲပကမၤသ့ဘါထုကဖၣ်ဘိၣ်ဘံဆှၢထီၣ်ကစၢ်ယွၤ ဆှၢထီၣ်ဆူကစၢ်ယွၤကမၤစၢၤအီၤန့ၣ်လီၤ. ဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီး ဒီးပအိၣ်စ့ၢ်ကီးပဒီပုၢ်ဝဲၢ်လၢမၤလၢပဒိၣ်တၢ်ဖံးတၢ်မၤ တနီၤကၠိကက့ၤထီၣ်လီၤ. ဖိဆံးသ့ၣ်တဖၣ်လၢဟဲအိၣ်ဒုးသ့ၣ်တဖၣ် တနီၤကစၢ်ဧၢ ကဘၣ်ထီၣ်က့ၤကၠိ တၢ်လၢပျၢၤစ့ဒ်ကအိၣ်လီၤ. ဘၣ်ဆၣ်ပာ်လီၤ မိၢ်ပၢ်သ့ၣ်တဖၣ်လၢဘၣ်တီခိၣ်မဲတၢ်တကးဒံးဘၣ် ဖိတနီၤမၤလၢ NGO တၢ်ဖံးတၢ်မၤ တနီၤမၤတၢ်လၢ company ဒီးတနီၤလဲၤဖံးလဲၤမၤထံဆၢကီၢ်ဆၢ တနီၤထံအါကီၢ်အါလီၤ. နကဆိၣ်ဂ့ၤဘၣ်ပဒီပုၢ်ဝဲၢ်အီၣ်ကီၢ်ဘါသကိးတၢ်ဒီးပှၤအိၣ်လၢတၢ်မၤလီၢ်ဒီးဘါသကိးတၢ်ဒီးပှၤ နကဆိၣ်ဂ့ၤဘၣ်မိၢ်ပၢ်လၢသးပှၢ်ဆၢကတီၢ် တကးဒံးဘၣ် ယွၤပကစၢ်ဧၢ ပဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢ အိၣ်လၢကစၢ်အမဲာ်ညါ တနီၤမ့ၢ်ပှၤလၢလဲၤဖံးမၤထံဆၢကီၢ်ဆၢ တနီၤထံအါကီၢ်လီၤ. ဘါထုကဖၣ်သရၣ်မုၣ်လ့လ့ဝါအဝဲၢ်မုၣ် လဲၤဖံးလဲၤမၤထံအါကီၢ်အစုတဘိ အိၣ်ဒီးတၢ်ဂံၢ်စၢ်ဘါစၢ် လၢကစၢ်သးဘိယွၤကဆါဒီးအတၢ်အံးထွံၣ်အဃိ ဘါထုကဖၣ်လၢအဝဲဒၣ်ကစၢ်ကမၤဘျါက့ၤ ဃုာ်ဒီးပအိၣ်ဒီးဖိမုၣ်ထူကတြူၢ် လၢဘၣ်ကွၢ်ဆၢၣ်မဲာ်ဒီး ကစၢ်ကဘၣ်ဒိဒီးအခီၣ်ကၢ် အိၣ်လၢပှၤထံပှၤကီၢ်ဘၣ်အိၣ်ဘှံးဒၣ် 3 လါ နကဆိၣ်တၢ်ခဲလၢာ်ကဘၣ်လီၤဘၣ်စးအသး ဒ်သိးပဒီးမၤအဲၣ်မူဘါသကိးတၢ်ဒီးပှၤကိးမုၢ်လၢအိၣ်လၢပှၤထံကီၢ်စ့ၢ်ကီးလီၤ. အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးတၢ်သးအံၣ်တၢ်ဆူးတၢ်ဆါလၢမၤတံာ်တာ်ဘါထုကဖၣ်လီၤ. မ့ၢ်ပှၤတဂၤလၢကစၢ်ဆိၣ်ဂ့ၤတ့ၢ်လံအီၤသိး ကဘၣ်ဆိၣ်လၢနၤတကးဒံးဘၣ် ယွၤပကစၢ်ဧၢ, ပအိၣ်စ့ၢ်ကီးဒီးဖိသ့ၣ်တဖၣ်လၢ ကက့ၤလီၤက့ၤလၢစံာ်ပှဲၤတၢ်ဖံးတၢ်မၤ ပနၢ်ဟူဘၣ်ခံပှၤတထူၣ်စံာ်လံဒီးလၢစံာ်ပျီပူၤသ့ၣ်တဖၣ်စ့ၢ်ကီး အိၣ်စ့ၢ်ကီးဒီး တၢ်လၢအပိာ်ဖးသ့သ့ၣ်တဖၣ်အိၣ်ဒီး ဂုၢ်ဒါအိၣ်သ့ၣ်တဖၣ် အိၣ်ဟိဒီဒၢသ့ၣ်တဖၣ်လၢတၢ်ခိၣ်ဆူၣ်ဒၣ်န့ၣ် မ့ၢ်ပှၤကိးကလုာ်ဒဲး ဒီးတကးဒံးဘၣ် ပဆၢဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါလၢအိၣ်လၢဆီၣ်ကရၢၢ်တၢ်ဖံးတၢ်မၤ ဖံးမၤတၢ်ကိးဂၤဒဲး နကဆိၣ်ဂ့ၤအီၤ ဒီပုၢ်ဝဲၢ်လၢဖံးတၢ်မၤတၢ် လၢသ့ၣ်ပှၢ်ကဆီတၢ်ဖံးတၢ်မၤလီၤ. ဘါထုကဖၣ် ကစၢ်ဖိမုၣ်ခွါလၢတီအူဒီးတၢ်လီၢ်အါပူၤတနီၤ လၢဖံးတၢ်မၤတၢ်လၢသ့ၣ်ပှၢ်ကဆီတၢ်ဖံးတၢ် ကစၢ်ဖိကီၢ်ဖိကအိၣ်ဆူၣ်ချ့ဒီးအဝဲသ့ၣ်တၢ်ဖံးတၢ်မၤလီၤ. ကစၢ်ကဆိၣ်ဂ့ၤ ဒီးကမၤဘၣ်တၢ် ဒီးတကးဒံးဘၣ် ကစၢ်သးပှၢ်လၢမၤသကိးတၢ်သ့ၣ်တဖၣ် ကအိၣ်ဒီးတၢ်ပာ်ဒိၣ်ယွၤ ဒိၣ်ကတၢၢ်ဒုးလၢတၢ်တလံၣ်တလဲၣ် တၢ်ဘၣ်ဒိဘၣ်ထံးသိလ့ၣ်လၢစ့ၢ်ကီးဝဲဆ့ဆီ ဒီးတကးတၢ်ပီးလီတခါအံၤတခါအံၤ ကစၢ်လဲၤထီၣ်က့ၤလီၤကဘၣ်လီၤဘၣ်စး ဒီးကဘၣ်သ့ၣ်ကမၤတၢ်ဂ့ၤဘၣ် ဒီးတကးဒံးဘၣ် နကဆိၣ်ဂ့ၤဘၣ်စ့ၢ်ကီးဒ် company လၢမၤသကိးတၢ်ဒီးသ့ၣ်တဖၣ်စ့ၢ်ကီး အိၣ်ဒီးတၢ်သူၣ်တီသးရၤတၢ်နာ်န့ၢ်လိာ်သးဒီးတုၤဆၢကတီၢ်ခဲက့ၤဘၣ်ဂ့ၤဘၣ်ဒီးဒိးန့ၢ်အဘူးလဲ ဂ့ၤဂ့ၤဘၣ်ဘၣ်အီၤ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, ဘါထုကဖၣ်စ့ၢ်ကီးလၢပအိၣ်စ့ၢ်ကီးဒီး ကစၢ်ဖိမုၣ်ဖိခွါသ့ၣ်တဖၣ်လၢအိၣ်လၢကစၢ်ခီၣ်ထံးမဲာ်ညါလၢတနီၤ အိၣ်ဒီး appointment တနီၤအိၣ်ဒီး ကစၢ်တၢ်လဲၤတၢ်က့ၤသ့ၣ်တဖၣ် တနံၤညါအံၤ ဘါသကိးတၢ်ဒီးပှၤမၤလီၤဒီးသိလ့ၣ်ဒီးဟးအိၣ်ဝဲဒၣ်စ့ၢ်ကီး နကဆိၣ်ဂ့ၤဝဲသ့ၣ်တဖၣ် ယွၤပကစၢ်ဧၢ, ယထိၣ်ကဒီးပၢဆှၢကစၢ်ဖိမုၣ်ဖိခွါသ့ၣ်တဖၣ်ကိးဂၤဒဲးန့ၣ်တက့ၢ်. ပအိၣ်စ့ၢ်ကီးဒီးဖိခွါစူထၢၣ် လၢနဘျုးနဖှိၣ်ဃိ အဝဲဒၣ် မၤက့ cancer ဒ်ဘျါက့ၤဒံးဘၣ်ဆၣ် ပှၤထံၣ်ဒံးစပီလၢအသုးပူၤ ဘါထုကဖၣ်လၢကစၢ်ကမၤဘျါက့ၤ ညါလုၢ်လုၢ်ဘါသကိးတၢ်ဒီးပှၤလီၤ. အဝဲဒၣ်စ့ၢ်ကီး ကစၢ်ဘျုးဆဲ chemo ဝံၤအဂ့ၤဘၣ်ဘၣ်လံ. ပအိၣ်စ့ၢ်ကီးဖုဒ့မ့ၢ်အဲၣ်ဝါဖီလၢဘၣ်ဆဲးဝဲဒၣ် chemo ဘျုးမုၢ်အဲၣ်ဖီ ဘါထုကဖၣ်လၢဝဲဒၣ်အဂီၢ်တဂၤ သရၣ်မုၣ်သီထူ ဘါထုကဖၣ်လၢအဂီၢ်တကးဒံးဘၣ် ပအိၣ်စ့ၢ်ကီးဒီး ပညိၣ်သရၣ်မုၣ်အါမုၢ်လၢဘၣ်ဆဲးဝဲဒၣ် chemo ဘါထုကဖၣ်လၢအဂီၢ် နကဆိၣ်ဂ့ၤဘၣ်စ့ၢ်ကီးဒ်ပတံၤသရၣ် Joseph ဝါ ဘါထုကဖၣ်လၢအဂီၢ်တကးဒံးဘၣ် ပဒီပုၢ်ဝဲၢ်ခွါသရၣ်အဲၣ်ဒိၣ်ဝါ ဘါထုကဖၣ်လၢအဂီၢ်လီၤ. အဝဲစ့ၢ်ကီးဘၣ်ဆဲးဝဲဒၣ် chemo အိၣ်တကးဒံးဘၣ် ယွၤပကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီးလၢကစၢ်ဖိမုၣ်ဖိခွါလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ခဲလၢာ်ခဲဆ့စးလၢကစၢ်သးအိၣ်တံၤတံၤကီ ဘါထုကဖၣ်လၢအဝဲဒၣ် throat cancer ဒ်န့ၣ်အသိး ဘါထုကဖၣ်ကစၢ်ဘျါက့ၤဒ်န့ၣ်အသိး ကစၢ်ကထံအမိၢ်နကဆိၣ်ဂ့ၤအီၤတကးဒံးဘၣ် ဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီးပဒီပုၢ်ဝဲၢ်တနီၤ ကစၢ်သးဘၣ်အူကသံၣ်ဒီးသရၣ်မုၣ်နိနၤတကးဒံးဘၣ် ကွဲၤခွါကိာ်အူ ဒီပုၢ်ဝဲၢ်လါပှဲၤဖီ သရၣ်ထံမါဖိမုၣ် ဒီးတကးဒံး ပအိၣ်စ့ၢ်ကီးကစၢ်ဖိမုၣ်လၢဘၣ်ကးအသးဒ်မ့ၢ်ဒၣ်မညါတၢ်စူၢ်မ့ၢ်သရၣ်လုၢ်ဒိၣ်အဝဲၢ်မုၣ်ဂ့ၤ ပထံၣ်ဘၣ်သရၣ်မုၣ်အ့ဘ့ၣ်န့ၣ် စ့ၢ်ကီးဘါသကိးတၢ်ဒီးပှၤကိးမုၢ်နကဆိၣ်ဂ့ၤအီၤ ကစၢ်ဖိသ့ၣ်တဖၣ်လၢခီဖျိတၢ်ဆဲးဝဲဒၣ် chemo ကိးဂၤဒဲး နကဆိၣ်ဂ့ၤအီၤသ့ၣ်တဖၣ် ဒီးမၤဘျါက့ၤတၢ်ဆူးတၢ်ဆါခဲလၢာ်ခဲဆ့န့ၣ်တက့ၢ်. ကစၢ်ဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လၢပတံၤ number အဂီၢ်လီၤ. နကဟ့ၣ်အီၤတၢ်ဂံၢ်တၢ်ဘါခီဖျိသးနၤဒီးမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်ခဲလၢာ်ခဲဆ့ ယွၤပကစၢ်ဧၢ, ပကွၢ်ဒီးတၢ်သးကညီၤဆူနၤဒီးဘါထုကဖၣ်စ့ၢ်ကီးကစၢ်ဖိမုၣ်ခွါသ့ၣ်တဖၣ် လၢဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်ဆူးတၢ်ဆါတၢ်ဆီၣ်သနံးလၢပဘၣ်သ့ကလံၤသ့ၣ်တဖၣ် ကဟ့ၣ်ဒီးတၢ်အိၣ်သးသ့ၣ်တဖၣ် နဘၣ်သ့နကလံၤကီဒီးပသ့ၣ်ညါလၢပကီၢ်တဘ့ၣ်ပှၤဘၣ်ဝဲဒၣ် ကစၢ်သးဘိယွၤဧၢ, ဘၣ်သ့ကလံၤသ့ၣ်တဖၣ်အိၣ်အါမးလၢပဒ့မုၢ်ဆံးစၢ်ဖိ ပဒီပုၢ်ဝဲၢ်မုၣ် Diana စ့ၣ် တကးဒံးဘၣ် ပတံၤသကိးမူဒံး တံၤသကိး ကစၢ်သး တကဒံကိၣ်သ့ၣ်တဖၣ် နကဆိၣ်ဂ့ၤအီၤဒီးတကးဒံးဘၣ် ပစိၤမၤအါဂ့ၤဆၢဝါလၢဘၣ်သ့ကလံၤ နွံသၢဘျီဒၣ်လဲာ် နကဆိၣ်ဂ့ၤအီၤ ဘါထုကဖၣ်လၢပဒီပုၢ်ဝဲၢ်လၢဘၣ်သ့ကလံၤသ့ၣ်တဖၣ်အဂီၢ်ဒီး ပဒီပုၢ်ဝဲၢ်တနီၤ ကစၢ်အိၣ်ဒီးအဲၣ်ဒိးလဲၤပှ့ၤကလံၤသ့ၣ်တဖၣ်အိၣ်ဝဲဒၣ်လီၤ. ကစၢ်ဘါထုကဖၣ်လၢအဝဲသ့ၣ်တဖၣ်အဂီၢ်တကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီးဒ် ပဖုသရၣ်ဒိၣ်စိ ဖု Reverend စီၤဘီမး ဝါစၢ် ထံဖိသ့ၣ်တဖၣ်လၢဘၣ်အိၣ်ကလံၤကသံၣ်သီသ့ၣ်ညါ ခီဖျိသ့မိၢ်လၢကစၢ်ဘၣ်ပၢနုာ်ဃာ်လၢအကလံၤပူၤပာ်သ့ၣ်တဖၣ် မ့ၢ်ပဒီပုၢ်ဝဲၢ်မုၣ်ဆၢခုၣ်လၢကလံၤကစၢ်ဘၣ်ဆၣ် ပအိၣ်စ့ၢ်ကီးဒီးကူမၤဖိမိၢ်ပၢ်လၢအိၣ်ဒီးကလံၤတၢ်ဆါဘၣ်ဆၣ်တကးဒံးဘၣ် ဖိမုၣ်လ့ဒံယၤလၢကလံၤပူၤလၢအိၣ် တ့ၢ်စ့ၢ်ကီး နကဆိၣ်ဂ့ၤအီၤ တကးဒံးဘၣ် ယွၤပကစၢ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်စ့ၢ်ကီး လၢစ့ၢ်ကီးဒီး ကစၢ်ဖိသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါဘၣ်ဆၣ်သ့ၣ်တဖၣ်ခဲလၢာ် နကဆိၣ်ဂ့ၤဒီးမၤဘျါက့ၤအီၤဒီးဟ့ၣ်က့ၤအီၤတၢ်ကူၣ်ဆူၣ်ချ့ တၢ်ဘၣ်လီၤဘၣ်စးခဲလၢာ်ကမၤသးအီၤမၤစၢၤဘၣ်န့ၣ်တက့ၢ်. ကစၢ်ဧၢ ဘါထုကဖၣ်စ့ၢ်ကီး လီၤဆီဒၣ်တၢ်ကစၢ်ဖိမုၣ်ခွါသ့ၣ်တဖၣ်လၢအိၣ်ဒီးသ့ၣ်တဖၣ် ဘါထုကဖၣ်လီၤ. သရၣ်အံၣ်စဝါ သရၣ်မုၣ် ညါသးဖီသ့ၣ်တဖၣ်လၢအိၣ်ဒီး သုးလ့ဘနၢ် ဘါထုကဖၣ်လၢအဂီၢ်လီၤ. ပအိၣ်စ့ၢ်ကီးဒီး ပဖိမုၣ်သရၣ်မုၣ်နီၢ်စၢ်ယဲ အဝဲဒၣ်အိၣ်ဒီး ယံာ်ဘျါလ့ဘနၢ် ဘါထုကဖၣ်လၢအဂီၢ်လီၤ. ဖိမုၣ်သရၣ်မုၣ်လါဂီၤစ့ နဆိၣ်ဂ့ၤအီၤ ဒီးတကးဒံးဘၣ် ဆိၣ်ဂ့ၤဘၣ်စ့ၢ်ကီး ဖိမုၣ်လၢတၢ်ခုကယာ်ကၠိတနီၤ တကးဒံးဘၣ် ပဒီပုၢ်ဝဲၢ် Andrea Lin လၢအဝဲသ့ၣ်အိၣ်ဒီး ကစၢ်သးဘိယွၤလ့ဘနၢ် တၢ်ဆူးတၢ်ဆါ ကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်ဘၣ်လီၤဘၣ်စးခဲလၢာ် ကမၤသးဆိၣ်ဂ့ၤဘၣ်စ့ၢ်ကီးဒ် ကစၢ်ဖိမုၣ်ခွါသ့ၣ်တဖၣ် လၢအိၣ်ဒီးတၢ်ထီၣ်တၢ်ဆူးတၢ်ဆါ မၤတံာ်တာ်အီၤ ကစၢ်သးဘိ နကဆိၣ်ဂ့ၤတံၢ်နကဟဲမၤသးဘိ တကးဒံးဘၣ် ပဒီပုၢ်ဝဲၢ် ဆၢဝါဘါသကိးတၢ်ဒီးပှၤလီၤ. နကဆိၣ်ဂ့ၤဆိၣ်ဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်ပဒီပုၢ်ဝဲၢ် William သ့ၣ်တဖၣ် အဝဲ နၣ်ရံၣ်တပၢၢ်ဘၣ်ဆၣ်လၢပှၤနစၢ်ဖိယ့ၣ်ၡူးခရံာ် ပဟီထီၣ်ကွံာ်တၢ်အၢစိမိၤလၢမၤတံာ်တာ်အဝဲသ့ၣ်တဖၣ်ဒီး ခိၣ်ဆူၣ်ချ့က့ၤခီဖျိခရံာ်အမံၤအီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးကစၢ်ဖိမုၣ်ခွါသ့ၣ်တဖၣ် ကစၢ်ဘါစၢ်တၢ်ဆူးတၢ်ဆါတၢ်ဆီၣ်သနံးအီၤသ့ၣ်တဖၣ် ကစၢ်သးဘိယွၤဧၢ တနံၤညါအံၤ နမ့ၢ်ကစၢ်တဂၤလၢ မၤဘျါက့ၤတၢ်ခဲလၢာ်ခဲဆ့အဃိန့ၣ် ကစၢ်သးဘိယွၤဧၢ ပဒီပုၢ်ဝဲၢ်လၢအိၣ်ဒီးစၢၤသူၣ်စၢၤသွံၣ်ထီၣ်သ့ၣ်တဖၣ်အိၣ်အါမးအါဂၤစ့ၢ်ကီးလၢဘၣ်ကတီၤသးလီၤ. ဆိၣ်ဂ့ၤဒီးမၤစၢၤညါသးဒူမုၢ်ဘါသကိးတၢ်ဒီးပှၤလီၤ. စၢၤသူၣ်စၢၤကစၢ်ကမၤဘျါက့ၤ တကးဒံးဘၣ် ပအိၣ်စ့ၢ်ကီးဒီးမၤကဘျၣ်ဖဲညါစၢ်ယွၤအဲၣ် ဒ်န့ၣ်အသိး ကစၢ်သးဘိဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ပမၤလ့ၤပတံၤသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီး စၢၤသူၣ်စၢၤသွံၣ်ထီၣ်တၢ်ဆူးတၢ်ဆါသ့ၣ်တဖၣ် ဘါထုကဖၣ်စ့ၢ်ကီးညါအဲၣ်ထူ အကဲဝဲဘၣ်က့ၤပၠးက့ၤသးလၢအဝ့ၢ်တကူၣ် ဘါထုကဖၣ်လၢအဂီၢ် အဝဲစ့ၢ်ကီးအိၣ်ဒီး cholesterol တၢ်ဆူးတၢ်ဆါတကး ညါမဲာ်ယဲၢ် နကဆိၣ်ဂ့ၤဆိၣ်ဂ့ၤဘၣ်ညါထ့မုၢ် ညါစလါဟဲမုၢ်သ့ၣ်တဖၣ် နကဆိၣ်ဂ့ၤအီၤ ဒ်န့ၣ်အသိးဘါထုကဖၣ်လၢ Caroline မိၢ်လၢဘၣ်ကွၢ်ဆၢၣ်မဲာ်ဒီး သွံၣ်ထီၣ်တၢ်ဆူးတၢ်ဆါတကးဒံးဘၣ် ပအိၣ်စ့ၢ်ကီးဒီး မ့ၢ်ရဖိမိၢ် လၢအဝဲလၢထံန့ၣ်ရူအဂီၢ် နကဆိၣ်ဂ့ၤအီၤ တံၤသကိးသးဝးဒီး မၤအဲၣ်စ့ၢ်ကီး ဘါထုကဖၣ်လၢညါကလုၢ်ဒီး ကလၢထူပာ်ဒီဘီခဲလၢာ်ဒီး သွံၣ်ထီၣ်တၢ်ဆူးတၢ်ဆါ ဘါထုကဖၣ်စ့ၢ်ကီး မူထူဒီဘီခဲလၢာ်ဒီး စၢၤသူၣ်စၢၤ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီး တံၤသရၣ်ဒိၣ်ကနၣ်ဒိၣ် ဘါထုကဖၣ်စ့ၢ်ကီးလၢ သရၣ်မုၣ်ဒိၣ်ဂီၤဒီးတကးဒံးဘၣ် သရၣ်မုၣ်ဖီလူဒီး သရၣ်မုၣ်ဖဲစ့သ့ၣ်တဖၣ် ဘါထုကဖၣ်လၢအဝဲသ့ၣ်တဖၣ်လၢ စၢၤသူၣ်စၢၤ ကစၢ်ကမၤဘျါက့ၤ ဘါထုကဖၣ်တံၤသးကျၢၤ နကဟ့ၣ်အီၤတၢ်ဂံၢ်တၢ်ဘါ ခီဖျိသးလၢနၤတကးဒံးဘၣ် ယွၤကစၢ်ဧၢ ပအိၣ်စ့ၢ်ကီးဒီး ကစၢ်တံၤသရၣ်ဝီလ့စမ့ၢ်စ့ၢ်ကီး အိၣ်ဒီးစၢၤသူၣ်စၢၤ ဘါထုကဖၣ်လၢကစၢ်ကမၤဘျါက့ၤတၢ်ခဲလၢာ် ဘၣ်လီၤဘၣ်စးသးတကးဒံးဘၣ် ယွၤကစၢ်ဧၢ တၢ်ဆူးတၢ်ဆါလၢမၤတံာ်တာ်သ့ၣ်တဖၣ်အံၤ လၢပှၤနစၢ်ဖိယ့ၣ်ၡူးခရံာ်မံၤ ကပျၢ်ထီလၢသ့ၣ်ဖျၢၣ်တစံညါလၢ ကစၢ်ကမၤဘျါက့ၤတၢ်ဆူးတၢ်ဆါသ့ၣ်တဖၣ်အံၤခဲလၢာ် ဒီးတကးဒံးဘၣ် ယွၤပကစၢ်ဧၢ ပကွၢ်တၢ်သးကညီၤဆူနၤလၢကစၢ်ဖိမုၣ်ခွါသ့ၣ်တဖၣ် နဘၣ်ကွၢ်ဆၢၣ်မဲာ်ဒီးစၢၤသူၣ်စၢၤမၤ ကစၢ်သးဘိနကဆိၣ်ဂ့ၤဒီးမၤဘျါက့ၤအဝဲသ့ၣ်တဖၣ် ကိးဒံနီၢ်ဂၤဒဲးန့ၣ်တက့ၢ်. အိၣ်ဒီးဖိသးစၢ်တနီၤလီၤ. ကစၢ်သးတၢ်အိၣ်သးက့ၤ ကွၢ်ခရံာ်တၢ်အိၣ်ဖှိၣ်သ့ၣ်တဖၣ် သးစၢ်လၢစ့ၢ်ကီးန့ၣ် အဖီလာ်သ့ၣ်တဖၣ် ပထံၣ်ဘၣ်စှၤလီၤတစဲး အဂ့ၢ်ဒ်လဲၣ် အဝဲသ့ၣ်ဘၣ်ဒီတဒၢသးဒီးတနီၤလၢတၢ်မၤလိမၤဒိးပူၤဒီး ကစၢ်ပထံၣ်ဘၣ်ဖိသးစၢ်တနီၤ အဝဲသ့ၣ်ဘၣ်လဲၤလၢတၢ်လီၢ် အဂုၤအဂၤသ့ၣ်တဖၣ် ဘါထုကဖၣ်အဝဲသ့ၣ်တဖၣ် ဖဲအိၣ်လီၤကမံၤပှၤလၢအပာ်ဒိၣ်နၤတကးဒံးဘၣ် ဆိၣ်ဂ့ၤဒီးမၤစၢၤဖိသးစၢ်လၢဘၣ် တၢ်စၢဃာ်လၢမ့ၢ်သံအဂီၢ်သ့ၣ်တဖၣ်အိၣ်ဒံး ဒီးတနီၤလၢတၢ်တၢ်ကျိၣ်တၢ်စ့တဖၣ်အိၣ်ဝဲဒၣ်အါမးဒ်လီၤအဃိ ဘါထုကဖၣ်လၢခရံာ်တၢ်အိၣ်ဖှိၣ် တဖုဘၣ်တဖု ကစၢ်ဧၢ သူၣ်စၢ်သးဘီၣ်သ့ၣ်တဖၣ် ကမ့ၢ်ပှၤသ့ၣ်တဖၣ်လၢဒိးပၢဒိးဆှၢက့ၤသးလၢနၤဒီး နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲး ဒီးတကးဒံးဘၣ် ဆိၣ်ဂ့ၤသူၣ်စၢ်သးဘီၣ်လၢ ကစၢ်သးဘၣ်ဖှီၣ်အဆၢကတီၢ် ဒီးဖိခွါ လၢထူ ဒီးတကးဒံးဘၣ် ဘါထုကဖၣ်ဖိခွါငွေဖြူ ဒီးတကးဒံးဘၣ် ပအိၣ်စ့ၢ်ကီးဒီးပတံၤလ့ကပီၤလၢအိၣ်လၢတၢ်စၢဃာ်ဖီဃာ်လီၤ ဘါထုကဖၣ်လၢအဝဲသ့ၣ်အထူၣ်ဖျဲးဒီးက့ၤဘၣ်ဒ်သိး ကစၢ်သးဘိယွၤဧၢ နကဆိၣ်ဂ့ၤဘၣ်စ့ၢ်ကီး ဘါထုကဖၣ်စ့ၢ်ကီးလၢ ဒီပုၢ်ဝဲၢ်တနီၤလၢဘၣ်ဖှီၣ်ဃာ်စ့ၢ်ကီးလၢ ကစၢ်တၢ်ဒုးဃာ်စၢဃာ် နကဆိၣ်ဂ့ၤသ့ၣ်တဖၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ကစၢ်သးဘိယွၤအိၣ်ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးလံ ပှၤတၢ်သးကညီၤဆူနၤ ဒီးဘါထုကဖၣ်စ့ၢ်ကီး လၢပအိၣ်စ့ၢ်ကီးဒီး ဆၣ်ဖိမုၣ်ခွါလၢမၤလိတၢ်လၢကစၢ်အကလုၢ်ကထါသ့ၣ်တဖၣ် ပသ့ၣ်ညါ လါတလါညါအံၤ ပကကၠိတနီၤကအိးထီၣ်လီၤ. ဒီးပဝဲသရၣ်လၢဒိၣ်ထူတကးဒီးအဖိလၢမ့ၢ်ဖိသ့ၣ်တဖၣ်မ့ၢ်ဂ့ၤ, ဖိခွါစ့လွဲတကးဒီးပမၤဆူ ဒီးတကးဒီးအဖိလၢထီၣ်လံာ်စီဆှံကၠိလၢကတဲာ်ကတီၤသးတံၢ်လၢအကၠိကထီၣ်သ့ၣ်တဖၣ်ကိးဂၤဒဲး ဘါထုကဖၣ်ဒီးမိၢ်ကၠိစီဆှံသ့ၣ်တဖၣ်ကိးဂၤဒဲး နကဆိၣ်ဂ့ၤအီၤ ဒီးတကးဒီးအဆိၣ်ဂ့ၤဘၣ်စ့ၢ်ကီးန့ၣ် ကၠိကၠိနၤဒီးသရၣ်သရၣ်မါသ့ၣ်တဖၣ်ကိးဂၤဒဲး ကိးစူၤလၢအဒိၣ်ကတၢၢ်အိၣ်သ့ၣ်တဖၣ်ကထီၣ်အကၠိဂ့ၤဘၣ်ဒီးဘါထုကဖၣ်လီၤ. ကစၢ်တၢ်အိၣ်သးခဲအံၤန့ၣ် ထံကီၢ်တဘ့ၣ်အံၤ ကစၢ်သးဘိယွၤဧၢ ပသ့ၣ်ညါလၢတၢ်ခံးစိကမီၤသ့ၣ်တဖၣ် တၢ်နါစိကမီၤသ့ၣ်တဖၣ်လၢမၤဘၢခိၣ်နၢ်သ့ၣ်တဖၣ်အမဲာ်အံၤ ကစၢ်ဧၢ ဘါထုကဖၣ်လၢပှၤနစၢ်ခရံာ်ဖိယ့ၣ်ၡူးခရံာ်အမံၤ ကစၢ်ဧၢ အိးထီၣ်က့ၤအမဲာ်ဒီးတကးတၢ်ဒုးတၢ်ယၤလၢကဲထီၣ်တၢ်လီၢ်ကိးတီၤဒဲး ကစၢ်ဘါထုကဖၣ်လီၤ. ပူၤကွံာ်ကစၢ်သးဘိသ့ၣ်ညါဘၣ်ကဒီးတၢ်ဒုးတၢ်ယၤအိၣ်ဒံးဒီးဒီပုၢ်ဝဲၢ်လၢကီၢ်ကယၤသ့ၣ်တဖၣ် လၢကီၢ်ဆီထံမ့ၢ်ဂ့ၤ တကးဒံးဘၣ် လၢကီၢ်ဖးဖီတကးဒီးလၢကီၢ်ပယီၤထးခီ ဒီးတၢ်လီၢ်အါပူၤအါတီၤက့ၤဘၣ်ကွၢ်ဆၢၣ်မဲာ်ဒီးတၢ်ဒုးတၢ်ယၤသ့ၣ်တဖၣ်အဃိ ဘါထုကဖၣ်လီၤ. ကစၢ်သးမၤတသ့ဘၣ်တၢ်ဒုးမ့ၢ်အိၣ်ဒီးတၢ်အဂ့ၤဒိၣ်နီတခါဘၣ်. အဃိတၢ်လဲၤတၢ်က့ၤဒီးကီတၢ်အိၣ်တၢ်ဆိးဒီးကီတၢ်အိၣ်တၢ်ပှ့ၤထီၣ်ကလုၢ်ထီၣ်အဃိ ဘါထုကဖၣ်တၢ်သ့ၣ်တဖၣ်အံၤခဲလၢာ် ယွၤအလၤကပီၤပဖျါက့ၤဒီးကတဲာ်ကတီၤဖိန့ၣ်ဒီးဒီဒၢသ့ၣ်တဖၣ်လၢနစုစီဆှံဖိတနီၤအိၣ်ဒံးဒၣ်လၢပှၢ်ပူၤလီၤ. နကဆိၣ်ဂ့ၤဝဲသ့ၣ်တဖၣ် ဆိၣ်ဂ့ၤဘၣ်က့ၤအဖိခွါ Bradley နကဆိၣ်ဂ့ၤအဖိခွါဒါလီၤတံၢ်သ့ၣ်တဖၣ် ဟးထီၣ်က့ၤလီၤက့ၤကသ့ န့ၣ်သိးကစၢ်သးပူၤ ဘါထုကဖၣ်စ့ၢ်ကီးလၢဒါလီၤတံၢ်ဖုလၢကီၢ်ကးတခါအံၤ ကစၢ်ကမၤဘျါက့ၤအီၤ ဒီးတကးဒံးဘၣ်ကစၢ်သးပူၤ ကီၢ်တသးကညီၤဆူနၤဒီးဒုးထူၣ်ဖျဲးထီၣ်က့ၤတနံၤအံၤထံကီၢ်တဘ့ၣ်လၢမ့ၢ်ဝဲဒၣ် တၢ်တသ့ၣ်ညါတြူၢ်တသ့ၣ်ညါယွၤဒီးကမ့ၢ်ပှၤလၢအမၤန့ၢ်က့ၤခရံာ်ကိးဒံနီၢ်ဂၤဒဲး ကဟ့ၣ်အီၤမၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီးဒူၣ်ဖိထၢဖိသ့ၣ်တဖၣ်လၢအိၣ်လၢ သိၣ်ကျါဒီးဘူၣ်သကိးဘါသကိးတၢ်ဒီးပှၤ တနီၤမၤဘူၣ်မၤတီၢ်ဖိလၢဟဲအိၣ်ကဒုသ့ၣ်တဖၣ် ဒီးဆၢလၢတၢ်မၤမၤဒီးတၢ်မၤစၢၤသ့ၣ်တဖၣ် ခရံာ်တၢ်အိၣ်ဖှိၣ်သ့ၣ်တဖၣ် တၢ်ကရၢကရိသ့ၣ်တဖၣ် နကဆိၣ်ဂ့ၤသ့ၣ်ကိးဂၤဒဲး တၢ်ဖံးတၢ်မၤကဘၣ်ဆိၣ်လၢနၤ ဒီးတနီၤလၢဆံဆဲၣ်ပူ တနီၤလၢတၢ်သးစူၤ တနီၤလၢလါလဲဆိကတၢၢ်သ့ၣ်တဖၣ်အိၣ် နကဆိၣ်ဂ့ၤဝဲသ့ၣ်တဖၣ် တၢ်ဖံးတၢ်မၤကဘၣ်ဆိၣ်လၢနၤဒီးဒူၣ်ဖိထၢဖိကိးဒူၣ်ဒဲး ပပှဲၤပှဲၤဘၣ်အိၣ်ဆူၣ်ချ့ပှဲၤဒီးတၢ်ခု နကဆိၣ်ဂ့ၤဘၣ်ဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ယွၤပကစၢ်ဧၢ ဆၢဂ့ၤဘၣ်စ့ၢ်ကီးဒ် ပအိၣ်စ့ၢ်ကီးဒီး ကစၢ်သးဘိယွၤဧၢ န့ၢ်ပှၤတၢ်အခွဲး လၢပဝဲသ့ၣ်တဖၣ် မ့ၢ်ယဲန့ၣ်ခဲပအိၣ်စ့ၢ်ကီးဒီးတၢ်ဒုးတၢ်ယၤတၢ်ထုကဖၣ်အါလီၤဆူသရၣ်သရၣ်မုၣ်သ့ၣ်တဖၣ် လၢကဟ့ၣ်ခီဟ့ၣ်နီၤတၢ်ဒီးပှၤလၢကနုာ်လီၤကိးဂၤဒဲး နကဆိၣ်ဂ့ၤအီၤ တကးဒံးဘၣ်ကစၢ်မံလၢကဟဲ ပအိၣ်စ့ၢ်ကီးဒီး violin ukulele ဒီး speaking class သ့ၣ်တဖၣ် တၢ်ဒ့ class သ့ၣ်တဖၣ် ဃုာ်ဒီးတၢ်ပျၢ်ကၠိ အါလီၤတၢ်ခဲလၢာ်ဆူနၤ နကဆိၣ်ဂ့ၤဖိဆံးသ့ၣ်တဖၣ်ဒီးကစၢ်သးတၢ်ရဲၣ်တၢ်ကျဲၤဘၣ်ဖံးမၤမၤဝဲ အိၣ်ဒီးကစၢ်လါကၠိသၢသီ ကစၢ်သးဘိယွၤဧၢ မုၢ်ကၠိကအိးထီၣ်က့ၤလီၤ အါလီၤတၢ်ခဲလၢာ်ဆူနၤ ယွၤလၤကပီၤပဖျါထီၣ် န့ၣ်သိးပအိၣ်စ့ၢ်ကီးဒီးပတၢ်မၢလီၤသ့ၣ်တဖၣ် ခံတီၤဒ်ပက့ၤထီၣ်က့ၤလီၤတတုၤဒံးဘၣ် ဘၣ်ဆၣ်တတီၤလၢအူယံၤဒီး ကစၢ်သးဘၣ် ပဘၣ်ဘီဝံၤထီၣ်က့ၤဝဲဒၣ် သရၣ်မုၣ်တၢ်အိၣ်တၢ်ဆိးလီၢ်လၢဒီးတၢ်သိၣ်လိလီၢ် ဒီးတကးဒံးဘၣ် ကစၢ်သးဘိယွၤဧၢ နကဆိၣ်ဂ့ၤဒီးမၤစၢၤဘၣ်တၢ်မၢလီၤတခါအံၤဒ် မ့ၢ်ကစၢ်တၢ်မၤသကိးပအးလီၤလၢကစၢ်ဆူယွၤတၢ်ဒိၣ်ထီၣ်ဒီးတၢ်မူထီၣ်ဂဲၤထီၣ် ကမၤအသးလၢကစၢ်အကလုၢ်ကထါအဃိ မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ပအိၣ်ဒီးခရံာ်တၢ်အိၣ်ဖှိၣ်တဖုအံၤ ပှၤအါဂၤမၤသကိးတၢ်လီၤ တၢ်ဘျုးဒိၣ်မးလီၤ. ကစၢ်သးဘိယွၤ နကဆိၣ်ဂ့ၤဘၣ်ပှၤမၤသကိးတၢ်ကိးဂၤဒဲး အဒိၣ်ကတၢၢ်တုၤလၢအဆံးကတၢၢ်ကဒီးတၢ်ဆီၣ်လီၤသး ဒိၣ်ကတၢၢ်ကမ့ၢ်ပှၤလၢအဲၣ်ဘၣ်နၤ ပှၤထံၣ်အလီၢ်မ့ၢ်ဂ့ၤ ပှၤတထံၣ်အလီၢ်မ့ၢ်ဂ့ၤ ပမ့ၢ်ဖိသ့ၣ်တဖၣ် လၢမၤလၤကပီၤကစၢ်လၢတၢ်သ့တၢ်လၢ်လၢဒီးပှၤအဂ့ၤကတၢၢ် ဒီးကစၢ်သးဘိယွၤဧၢ တဂၤဒီးတဂၤမ့ၢ်ပှၤသ့ၣ်တဖၣ်လၢမၤသကိးတၢ်လၢသနၢၣ်တဒ်သိးသ့ၣ်တဖၣ်လၢတၢ်သးတဖၣ်ဃီန့ၣ်တက့ၢ်. ပအိၣ်စ့ၢ်ကီးဒီးကစၢ်တံၤသကိးဖးအူဖိ နကဆိၣ်ဂ့ၤအီၤ ညါစၢ်လါမ့ၢ် အဝဲၢ်ခွါဒီးမၤဘီသ့ၣ်တဖၣ်လၢကလံၤမၤတံာ်တာ်ဘါထုကဖၣ်လၢကစၢ်ကမၤဘျါက့ၤ စီၤပသရၣ်မုၣ်စၢ်လါမုၣ် အဝဲဒၣ်အိၣ်ဒီးနလိသ့ကၠီက့တကးဒံးဘၣ် သရၣ်မုၣ်နါၡ့မိၢ်ဒီးနလိသ့ကၠီက့ ဘါထုကဖၣ်လၢခိၣ် Augustine ဂီၤဒီးတကးဒံးဘၣ် သရၣ်အဲၣ်ဝါဂီၤ သရၣ်ဟ့ၣ်သါမံၤဝၤပိာ်မုၣ် နကဆိၣ်ဂ့ၤဘၣ်စီၤကဒါမိၢ် လၢနလိသ့ကၠီက့ ကစၢ်နကမၤဘျါက့ၤဟ့ၣ်က့ၤအဝဲသ့ၣ်တဖၣ် တၢ်ထူၣ်ဖျဲးတၢ်အိၣ်ဆူၣ်အိၣ်ချ့လၢပှဲၤစ့ၢ်ကီးန့ၣ်တက့ၢ်. ကစၢ်သးဘိယွၤဧၢ ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် ဘါထုကဖၣ်လီၤဆီဒၣ်တၢ် အိၣ်ဒီးဖိခွါစၢ်လီၤလးလၢဝဲဒၣ် တုၤခဲထံၣ်ဟးတသ့ဒံးဘၣ် ဘါထုကဖၣ်လၢဝဲဒၣ်လၢကစၢ်ကမၤဘျါက့ၤဒီးဟ့ၣ်က့ၤအီၤတၢ်အိၣ်ဆူၣ်အိၣ်ချ့ မုၢ်လီၤယံၤထီၣ်ကီၢ်ဒီးဆိၣ်ဂ့ၤအီၤန့ၣ်တက့ၢ်. ကစၢ်သးဘိယွၤဧၢ စံးဘျုးနၤဒိၣ်မး လၢတနံၤညါအံၤ ကစၢ်သးဘိယွၤန့ၣ်ဒံးဘၣ်တၢ်အခွဲးဒီးပကအိၣ်မူဘၣ်တကလုာ်ဒံးဘၣ် ကးဒံးဘၣ်မူဘၣ်လၢကစၢ်ယွၤအလၤကပီၤကအိၣ်ဖျါထီၣ်အဃိ တၢ်ဘျုးဒိၣ်မးလီၤ. ကစၢ်ဧၢ ဆိၣ်ဂ့ၤဒီးမၤစၢၤတနံၤညါအံၤ ကစၢ်ဖိမုၣ်ခွါလၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်သကိးဘါသကိးတၢ်ကိးဒံနီၢ်ဂၤန့ၣ် လၢလီၢ်ကျဲသနၢၣ်ဆံးဆံးမ့ၢ်ဂ့ၤ တနံၤညါအံၤပအိၣ်ဒီးဟံၣ်တၢ်ဘူၣ်တၢ်ဘါသ့ၣ်တဖၣ်မ့ၢ် တၢ်စံးဘျုးမ့ၢ်ဂ့ၤ ကစၢ်တၢ်အိၣ်တၢ်သ့ၣ်နီၣ်တၢ်ဘူၣ်တၢ်ဘါသ့ၣ်တဖၣ်ခဲလၢာ် ပအးလီၤကစၢ်စုပူၤလီၤ. ကစၢ်ဧၢ နကဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒ် တနံၤညါအံၤကစၢ်ဖိမုၣ်ခွါလၢအိၣ်လၢတၢ်လီၢ်ကိးတီၤဒဲးလၢဘူၣ်သကိးဘါသကိးတၢ်ဒီးပှၤလၢသရိာ်စိမိၢ်ပူၤ Zoom meeting မ့ၢ် Facebook Live Stream YouTube ကိးဒံနီၢ်ဂၤ နကဆိၣ်ဂ့ၤအီၤ ဒီးတကးဖိပျံၤလၢအကဒုသ့ၣ်တဖၣ်ကိးဂၤဒဲးစ့ၢ်ကီး နကဆိၣ်ဂ့ၤအီၤ ကစၢ်သးနကံၢ်ထီၣ်ထီၣ်အဝဲသ့ၣ်တဖၣ်ဘၣ်ဆိၣ်လၢနၤ ဒီးအဒိၣ်ကတၢၢ်မုၢ်တနံၤ မ့ၢ်တတြီကစၢ်တၢ်ဆိၣ်လၢပနာ်လၢကစၢ်အဆၢကတီၢ်မ့ၢ်ဘၣ်အဝဲသ့ၣ်က့ၤသူၣ်လီၤဆီလီၤဘၣ်က့ၤသးပှဲၤဒီးတၢ် ဘၣ်လီၤဘၣ်စးခဲလၢာ် မၤစၢၤဘၣ်န့ၣ်တက့ၢ်. ကစၢ်သးဘိယွၤဧၢ, စံးဘျုးနၤဒိၣ်မးလီၤ. တၢ်တလၢတပှဲၤ တၢ်တစီတဆှံလၢအိၣ်ဒီးပှၤခဲလၢာ် ပှၤသ့ၣ်ညါကတၢၢ်မ့ၢ်နၤလီၤ. အဃိဒ်ပကကြၢးဒီးကစၢ်အဂီၢ်န့ၣ် ယူၢ်ထီထီၣ်က့ၤ တနံၤညါအံၤပတၢ်မ့ၢ်တၢ်လၢကစၢ်နီၢ် တၢ်ဝဲနီတခါအဃိ ပဃ့တၢ်ဘၣ်, ဒီးတၢ်လၢပဒုးသ့ၣ်ညါကစၢ်အခံသကိး တမ့ၢ်ကစၢ်တသ့ၣ်ညါဘၣ်. ဘၣ်ဆၣ်ကစၢ်သ့ၣ်ညါ, ဘၣ်ဆၣ်ကစၢ်အိၣ်ဒီးတၢ်လီၢ်လၢပဘၣ်ဃ့တၢ်အဃိ တနံၤညါအံၤ ပှၤလၢအဃ့တၢ်လၢအမံၤန့ၣ် ကစၢ်ကဒုးလၢထီၣ်ပှဲၤထီၣ်အဃိ တနံၤညါအံၤ ပတၢ်လုၢ်တၢ်ဃ့တခါအံၤ ကမ့ၢ်တၢ်လၢတုၤထီၣ်ဘၣ်ဆူကစၢ်အအိၣ်, ဒီးကစၢ်ဒုးလၢထီၣ်ပှဲၤထီၣ် ကစၢ်ကဆိၣ်ဂ့ၤဘၣ်ကစၢ်ပှၤဂီၢ်မုၢ်သ့ၣ်တဖၣ်လၢကစၢ်မဲာ်ညါ, တနံၤညါအံၤစးထီၣ် ကိးဂၤဒဲးလၢသရိာ်စိမိၢ်ပူၤ Zoom meeting, Facebook live stream ကိးဒံနီၢ်ဂၤဒဲးဒီး YouTube သ့ၣ်တဖၣ်လၢပှၤလၢအဘူၣ်ထီၣ်ဘါထီၣ်ကစၢ်ကိးဒံနီၢ်ဂၤဒဲးအလိၤန့ၣ်, တမ့ၢ်လၢပတၢ်ဂ့ၤတၢ်ဝါနီတခါအဃိဃ့တၢ်, မ့ၢ်တခီထဲဒၣ်လၢပှၤနစၢ်ဖိယ့ၣ်ၡူးဘါထုကဖၣ်လုၢ်ထီၣ်စံးဘျုးအးလီၤတၢ်ခဲလၢာ်ဆူနၤ, ဒိးပၢဒိးဆှၢကစၢ်ဖိမုၣ်ဖိခွါသ့ၣ်တဖၣ်ကိးဒံနီၢ်ဂၤဒဲးဒီး ကွၢ်ဒီးတၢ်သးကညီၤဆူနၤလၢယွၤအလၤကပီၤ ခီဖျိခရံာ်ကစၢ်သးဘိယ့ၣ်ၡူးမံၤလီၤ. တၢ်အဲၣ်ပာ်မူစီဆှံကစၢ်ယွၤဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နမံၤဘၣ်တၢ်ပာ်စီဆှံတက့ၢ်. မ်နမံၤန့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိၣ်လၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါန့ၣ်တက့ၢ်. တၢ်လၢပကမၤ ဒ်ပျၢ်ပှၤကမၤအိၣ်ဒီးပှၤအသိးတက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီတဂ့ၤ, မ့မ့ၢ်ထံၣ်ဘၣ်ပှၤလၢ အဂ့ၢ်ဒ်အံၤ, မ်မုၢ်ဧိၤ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်လီၤ. အၤမ့ၣ်. ဆူနၤပသးခုချ့ထီၣ်ဘဲ, လၢနၤပတၢ်မၤဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤဧၢ, တၢ်ဒိးစၢ်ဧၢ, ပတၢ်မုၢ်လၢ်, ပလၢပလ့ပတုၤမ့ၢ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးစီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ တၢ်ဃူတၢ်ဖိး တၢ်လၢတၢ်ပှဲၤလၢအါန့ၢ်ဒိၣ်န့ၢ်ဒံးတၢ်လၢပတဲလၢကစၢ်ကတဲာ်ကတီၤန့ၢ်လၢကစၢ်ဖိမုၣ်ဖိခွါသ့ၣ်တဖၣ်အံၤအဂီၢ်, ကလၢထီၣ်ပှဲၤထီၣ်ခီဖျိလၢပှၤနစၢ်ဖိယ့ၣ်ၡူးခရံာ်အမံၤ, ဒီးတနံၤညါအံၤ ကစၢ်ဖိမုၣ်ဖိခွါလၢတနံၤနံၤအိၣ်ဖျဲၣ်ဆၢက့ၤ နံၣ်သးခုသ့ၣ်တဖၣ်ကိးဒံနီၢ်ဂၤဒဲးအလိၤဃုာ်ဒီး, တနံၤညါအံၤကစၢ်ဖိမုၣ်ဖိခွါလၢတီခိၣ်ရိၣ်မဲပှၤတမဲာ်ညါ ဒီးဘူၣ်သကိးဘါသကိးကိးဒံနီၢ်ဂၤဒဲးအလိၤ, ပှၤဘၣ်ဆူးဘၣ်ဆါသ့ၣ်တဖၣ်အလိၤ ထံကီၢ်တဘ့ၣ်အလိၤ ဒီးကစၢ်ဖိမုၣ်ဖိခွါစးထီၣ်လၢသးပှၢ်ကတၢၢ်တုၤလၢအသးစၢ်ကတၢၢ်ကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၢ်ဒံးထံကလ့ၢ်ဒံး မဲာ်သိၣ်မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ် တုၤလၢတၢ်လၢတၢ်ပှဲၤ ခဲကနံၣ်န့ၣ်ဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်.